Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, The SK Karen Story န့ၣ်, တၢ်ယလီၤမၤဒၣ်ဟုၣ်သုဒုး တၢ်အိၣ်တသီခံသီထီၣ်ဘးညါက့ၤ, ဖဲမဟါပူၤကွံာ်တၢ်ခံသီသၢသီတီၢ်ပူၤန့ၣ်, အဃိန့ၣ်ဒီး ယဖိယလံၤအိၣ်တဂၤခံဂၤလၢဟဲဆှၢန့ၢ်ယၤတၢ်ကလုၢ်, လၢမ့ၢ်ချုးမ့ၢ်ဒၣ်ဒုးဘၣ်ပာ်လီၤကဒီးတၢ်တဲလၢအသီ မ့ၢ်တပာ်လီၤဘၣ်ဒုး ပှၤမံတန့ၢ်အီၤတဝံၤလၢၤဘၣ်. အဃိန့ၣ်နီၢ်ဖိသ့ၣ်လံၤသ့ၣ်ဧၢ, ဝံသးစူၤ, ဖဲမဟါတၢ်တသီခံသီဒုး နတချုးတဒါတပ့ၢ်တပီက့ၤဘၣ်. တၢ်ထီၣ်လၢလိၤကိၢ်အူလိၤကိၢ်ဖး, မုၢ်ကိၢ်တၢ်န့ၣ်တဲတသ့လၢၤဘၣ် ဖိသ့ၣ်လံၤသ့ၣ် မုၢ်ခဲအံၤန့ၣ်တကိၢ်ဒ်သိးလၢပျၢၤလၢညါဘၣ်. မုၢ်လၢပျၢၤလၢညါန့ၣ် ကိၢ်တၢ်န့ၣ်ခုတစဲးဖိ, မ့မ့ၢ်မုၢ်အခဲအံၤန့ၣ် ဘၣ်ဂီၤယၤဒုး နကလိၤကိၢ်အူလိၤကိၢ်ဖး, ဒ်သိးမၤလၢပှၤမံၤပှၤပှၢ်မၤဝဲလၢထးထူထးယွၤတဲဝဲဒၣ် တၢ်ကိၢ်ကိၢ်အူလဲၣ်ယွၤသး, တၢ်ကဲၤကဲၤအူလဲၣ်ယွၤသး, ယွၤလဲၤသ့စုဃိၣ်ကယွၤ, ယွၤလဲၤပျၢ်မဲာ်ဃိၣ်ကယွၤ, ဒ့ၣ်လူၤထီဝါဝါ, ညၣ်လူၤထီဝါဝါ, ထူမၤလီၤအပုၢ်မဆါ, ယွၤမၤလီၤဝဲၢ်မဆါ ထူတုၤအီၤဝဲၢ်မဆါ, ဝဲၢ်တုၤအီၤယွၤမဆါ, ထူလၢာ်လီၤသ့ၣ်ဖျၢၣ်ထး, ယွၤလၢာ်လီၤသ့ၣ်ဖျၢၣ်ထး, ဒ့ၣ်လူၤထီတဘၣ်ယွၤလါ, ညၣ်လူၤထီတဘၣ်ယွၤလါ, ဒ့ၣ်ဒံးလီၤက့ၤဘုသၣ်ခါ, ညၣ်လူၤလီၤက့ၤဘုသၣ်ခါ, လီၤတဘိဘိဘၣ်ယွၤလါ, လီၤခံဘိဘိဘၣ်ယွၤလါ, စ့အိၣ်ဝဲပှဲၤသိၣ်ပှဲၤဃါ, ထူအိၣ်ဝဲပှဲၤသိၣ်ပှဲၤဃါ, ပှၤလီၢ်လၢအဖိဆါ, ပှၤလီၢ်လၢအမါဆါ တဲဝဲဒၣ်, ဖိသံဖိသီအိၣ်ထီၣ်ကး, မါသံမါသီအိၣ်ထီၣ်ကး, ပှၤလီၢ်လၢအမိၢ်ဆါ, ပှၤလီၢ်လၢအပၢ်ဆါ, ထူသးထီၣ်ထူက့ၤဒိၣ်တၢ်, ယွၤသးထီၣ်ယွၤက့ၤဒိၣ်တၢ်, ခီၣ်ထူကျဲဆၢခိၣ်အါ, ခီၣ်ယွၤကျဲဆၢလာ်အါ, ထူသးထီၣ်ထူထူပြဲၣ်ဖြး, ယွၤသးထီၣ်ယွၤထူပြဲၣ်ဖြး, တၢ်ပိာ်န့ၢ်မုၢ်လၢ်တၢ်ယွၤ, မိၢ်သံမိၢ်လီၤမၢ်ဒၣ်ပှၤ, ဖိသ့ၣ်လံၤသ့ၣ်, မုၢ်အခဲအံၤန့ၣ် မူခိၣ်ကလံၤသီၣ်ဂီၤစူၤတဘၣ်လီၢ်အကျဲလၢၤဘၣ်. အဃိန့ၣ်ဒီးခဲဘျီန့ၣ် ပှၤအိၣ်က့ၤခံကလုာ်, ပှၤသးပှၢ်ဒီးပှၤဖိသၣ်, ပှၤခံကလုာ်အံၤအိၣ်ကၠီၤစုၤလီၤသးတၢ်ဘၣ်နွံသီကျဲဃီးသီကျဲညါ, အဃိန့ၣ်ဒီး တၢ်ကဲထီၣ်လၢတၢ်ဆူးတၢ်ဆါ, ကဲထီၣ်လၢတၢ်လိၤကိၢ်လိၤမံအိၣ်က့ၤ, အဃိန့ၣ် ဖိသ့ၣ်လံၤသ့ၣ်ဧၢ, ကတီၤလီၤက့ၤသးဂ့ၤဂ့ၤ အဃိန့ၣ်ဒီး ယဟဲက့ၤတၢ်တကတီၢ်အံၤန့ၣ် တဒံးဂုၤဒံးဂၤဘၣ်, ဖိသ့ၣ်လံၤသ့ၣ် ယကဟဲက့ၤတဲဂုာ်စၢၤသုဘၣ်ဃးလၢ ကီၢ်သးဝး, ကီၢ်သးဝး, ဒီးဟဲခီဖျိဝဲသးလၢ ဒီပုၢ်ဝဲၢ်တဂၤမး, သူၣ်အိၣ်သးအိၣ်ဆၢပၠးန့ၢ်ယၤဒီး ယကကိးအမံၤအသၣ်ဒီး ကစၢ်မဲာ်ဆှးတအဲၣ်ဝဲက့ၤဘၣ်. အဃိန့ၣ်ဒီး ဘၣ်ဃးလၢကီၢ်သးဝးတဖျၢၣ်အံၤန့ၣ်န့ၣ် တၢ်ကဲဝဲဒၣ်ပူလီၤဖျဲးလီၤ. မ့မ့ၢ်လၢအဂုၤအဂၤ အခွဲးအခိၣ်လၢအဂုၤအဂၤဒီး အိၣ်ဒီဒူၣ် ဘၣ်ဆၣ်သနာ်က့န့ၣ် ကဲဝဲတၢ်တဖျၢၣ်အံၤန့ၣ် ကဲဝဲဒၣ်တတီၤ. အဃိန့ၣ်န့ၣ် တဲဝဲဒၣ်တၢ်လၢကီၢ်သးဝးန့ၣ် မုၢ်ကီၢ်ခီၣ်ထံးန့ၣ် မၤသးဒ်အံၤ တဲဝဲဒၣ်တၢ်ဒီပုၢ်ဝဲၢ်န့ၣ်အိၣ်ခံဂၤ တၢ်အတၢ်ဒီပုၢ်ဝဲၢ်ခံဂၤန့ၣ် အဲၣ်လီၤကွံလီၤသးဂ့ၤမး, တၢ်ထိၣ်ဃူထိၣ်ဖိးလိာ်သး မၤကစုအီၣ်ကစု မၤကလ့ၢ်အီၣ်ကပၤ မၤစုဒုၣ်အီၣ်ကိာ်ပူၤလီၤ. နီၢ်အိၣ်သူၣ်လီၤဝဲသးလၢ ပှၤဒူပှၤတဝီတဖျၢၣ်အပူၤန့ၣ်, ဒီးတၢ်တဲဝဲတၢ်လၢကီၢ်သးဝးန့ၣ် ကဲဝဲပှၤကညီတဂၤလၢ ပှၤအဲၣ်ခိၣ်အဲၣ်ဃၢၤ ဒီးတၢ်တဲဝဲတၢ်ဘၣ်တၢ်တနံၤတခီန့ၣ် ကီၢ်သးဝးန့ၣ်တဲလီၤသးဒီးဒီပုၢ်ဝဲၢ်ခွါကလဲၤဖဲးခုးလၢ ကစၢၢ်ဖးဒိၣ်တဖျၢၣ်န့ၣ်, အဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် ကဖဲးဝဲတဂၤတကပၤနၤဧၢ, တဘျီန့ၣ်နကနၣ်တၢ်တုၤလၢမုၢ်နံၤမုၢ်သီတုၤလၢ ပှၤဖဲးအီၣ်ခုးဖဲးအီၣ်သံးခါန့ၣ် နၢ်ကၠီထီၣ်ဃဲးမါကူတဂၤတဘ့ၣ်န့ၣ်, ဒီပုၢ်ဝဲၢ်ခွါဖဲန့ၣ်ခံဂၤလဲၤဝဲ နကီၢ်သးဝးဒီးဒီပုၢ်ဝဲၢ်ခွါန့ၣ်လဲၤ လဲၤလဲၤတၢ်တုၤလၢ ကစၢၢ်ဖးဒိၣ်တဖျၢၣ်န့ၣ်ဝံၤန့ၣ် ပှၤနၢ်သုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် အဖဲးလီၤခုးတထံၣ်န့ၣ်တဲတသ့လၢၤဘၣ်. တၢ်ကလီတထံၣ်န့ၣ် သ့ၣ်ကးဝးကး တၢ်သ့ၣ်ဒိၣ်ကျိသွါ သ့ၣ်ဖိဝၣ်ဖိကးတ ဖဲခုန့ၣ် တၢ်တဲဝဲထီၣ်ဘးတၢ်သၢသီန့ၣ်, ဖဲဝဲဝးသဝးကစၢၢ်တဖျၢၣ်န့ၣ်, ဖဲဝဲအကပၤဖဲန့ၣ် အခီၣ်ထံးဖဲန့ၣ်ဒုး နအီၣ်တၢ်လီၢ်ဒုးဖးလဲၢ်ညါ, ဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ်, တဘျီန့ၣ် ပှၤတၢ်တဲတသ့လၢၤဘၣ်, ဖဲခုဖဲသံဝံၤန့ၣ်လိကီ နလိကီဝံၤန့ၣ်ဒွဲၣ်ခု, ဒွဲၣ်ခုဝံၤန့ၣ်ဂိၢ်ခု ပှၤတၢ်ဆူၣ်ခု တၢ်တဲတသ့လၢၤဘၣ် တပျ့ၤတပျ့ၤတုၤလၢ ဖဲခုဖဲသံဝံၤန့ၣ် သိၣ်လီၤဘုအိၣ်ဟုအိၣ်န့ၣ်, တၢ်ဟီၣ်ခိၣ်ကပံာ်ဟီၣ်ခိၣ်ညၣ်ထ့ဂ့ၤန့ၣ်တဲတသ့လၢၤဘၣ်. နဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ်, အဘုန့ၣ်မဲထီၣ်ထံၣ်န့ၣ် လါဟ့ တဘျီန့ၣ် တၢ်အိၣ်တၢ်နံၤဘၣ်သီဘၣ်တုၤလၢ ဘုသၣ်ဘီဘုသၣ်ဂီၤဒီးန့ၣ်, ကဒီးလၢကီၢ်သးဝးန့ၣ်, တၢ်တဂီၤန့ၣ် ကွဲထီၣ်လိာ်သးဒီးဒီပုၢ်ဝဲၢ်န့ၣ် လဲၤဝဲလၢခုၣ်တုၤလၢဖးပျဲၢ်လဲၤဝဲတၢ်အုၣ်လၢခုၣ်တထံၣ်န့ၣ်, ကီၢ်သးဝးကွၢ်ဃီၤဝဲကလၤကျီမံဧၢ, ကစၢ်ကျီမံန့ၣ် ကွၢ်ဃီၤဝဲအဘုသၣ်န့ၣ် အတၢ်တပိာ်အီထိၣ်အီလဲၤအီခွါတၢ် အတၢ်ကးမူးကးပျီ မ့ၢ်မနုၤဟဲအီၣ်ဒီးယဘုသၣ်လဲၣ်န့ၣ်, ကီၢ်သးဝးဟးကွၢ်တၢ်ယၤခီယၤခီ, နထံၣ်ဝဲဆၣ်ဖိကီၢ်ဖိအခီၣ်လီၢ်န့ၣ် တဲတသ့လၢၤဘၣ်. မ့ၢ်တၢ်ဟိတၢ်ဃီထီၣ်တံၢ်ထီၣ်မံၤ မ့ၢ်တြဲၤမ့ၢ်မီၢ် မ့ၢ်တလုာ်မ့ၢ်ကၠီ ပှၤသ့ၣ်ညါဘၣ်နၤ ကွၢ်ဃီၤဝဲဆၣ်ဖိကီၢ်ဖိအခီၣ်လီၢ်ဒုး ပှၤ နဘံဘူစၢၤသၢခံကထၢသၢကထၢန့ၣ်, တဘျီန့ၣ်ကီၢ်သးဝးန့ၣ်လဲၤဝဲလၢ အဒီပုၢ်ဝဲၢ်ခုၣ်န့ၣ် ဒီးလဲၤကွၢ်ဝဲအ့ၣ်ဟ့ၣ် နဖဲလဲၣ်နၤ, နဒီးလ့ၣ် ဒီးဟုသးဘုသၣ်အံၤန့ၣ် တၢ်တမၤဂူာ်မၤဂီၤဝဲလီၤဆီလၢယခုၣ်တလီၢ်ကလဲၣ်န့ၣ်, ဘၣ်တဘျီန့ၣ်ကီၢ်သးဝးဟဲက့ၤန့ၣ် ကီၢ်သးဝးဟဲက့ၤန့ၣ်, ဟဲက့ၤမံခီဝဲအခုၣ်န့ၣ်, ဟဲက့ၤမံခီဝဲအခုၣ်န့ၣ် တၢ်တဲဝဲတၢ်အခုၣ်ပူၤန့ၣ် တၢ်အီၣ်အဘုသၣ်သီၣ်တၢ်တၢ်မၤဟူးမၤဂီၤဒီးအဘုန့ၣ်, နကစၢ်န့ၣ်ထံၣ်ဝဲမိၢ်လံၤမိၢ်ပှၢ်ဘၣ်နၤဧၢ, အတဘျီန့ၣ်တဲတသ့လၢၤဘၣ်နၤ ကီၢ်သးဝးန့ၣ် ပှၤတၢ်တနံၤညါအံၤန့ၣ်, ဖးပျဲၢ်မၤအီၣ်ဘုန့ၣ်, အတၢ်ကဲထီၣ်န့ၣ်အတၢ်ကလီန့ၣ်, တဘျီန့ၣ်တုၤလၢပှၤမၤဘုမၤဟု ပှၤအီၣ်ဘၣ်ဘုပှၤအီၣ်ဘၣ်ဟုန့ၣ်, အဝဲတအီၣ်ဘၣ်တၢ်နီတမံၤဘၣ်. တဘျီန့ၣ် နနကနၣ်တၢ်အိၣ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤ တဲဝဲဒီပုၢ်ဝဲၢ်ခွါန့ၣ်, ဟဲ တၢ်တၢ်အံၤတဘျီန့ၣ် နယဲဒ်ယကစံၣ်လီၤလၢဒၢးပူၤလီၤ, ယတအိၣ်လၢဟံၣ်လၢဃီလၢၤဘၣ်. တဘျီန့ၣ်ဒီးဒီပုၢ်ဝဲၢ်တဂၤန့ၣ် မ့ၢ်အကၠီဧါ မ့ၢ်အဖုဧါန့ၣ် တၢ်တတဲယၤစ့ၢ်ဘၣ်. တဲအီၤဒီးတဲလၢအတၢ်ဒီပုၢ်ဝဲၢ်န့ၣ်, အတၢ်တဲအီၤဒီးနကလဲၤဖျဲး ကီၢ်သးဝးန့ၣ်, ယကလဲၤဃုတၢ်နူပၢၢ် ယကလဲၤဃုတၢ်နၢ်ဘှါ, ယကလဲၤဃုတၢ်သ့ၣ်ညါသ့ၣ်ခီၣ် ယကလဲၤဃုတၢ်ဂ့ၤ ယကလဲၤဃုတၢ်ဘၣ် ယကလဲၤဃုထံကစၢ် ယကလဲၤဃုကီၢ်အကစၢ်, ယကလဲၤဃုတၢ်သီၣ်အကစၢ် ယကလဲၤဃုတၢ်သဲအကစၢ်, ယကလဲၤဃုတၢ်ကဒုအကစၢ်, ယကလဲၤဃုတၢ်ကယီၤအကစၢ်, အအံၤန့ၣ်တၢ်ယဖဲအီၤခုလၢ ကစၢၢ်ဖးဒိၣ်တဖျၢၣ်အံၤဒီး နဘုဒီးသၣ်ဂ့ၤလဲၣ်, ယတအီၣ်ဘၣ်နီတဖျၢၣ်ဖျၢၣ်ဘၣ်န့ၣ်, ယသးတမံဘၣ်. တထံၣ်န့ၣ်ကီၢ်သးဝးကၢ်အံၤလီၤ တထံၣ်န့ၣ်ခံကဒၢဟါမၢ်ပူၤန့ၣ်, တဘျီန့ၣ်ကီၢ်သးဝးလွဲ လွဲလွဲလွဲတၢ်န့ၣ်မ့ၢ်လဲၤတုၤဖဲလဲၣ်ဖဲလဲၣ်သ့ၣ်ညါဘၣ်, လီၤမၢ်တၢ်သၢနံၣ်န့ၣ် ကီၢ်သးဝးလီၤမၢ်သၢနံၣ်သၢလါဝံၤန့ၣ်, ဟဲက့ၤအပၢ်ထီၣ်ထံၣ်န့ၣ် တၢ်တဲဝဲဒိၣ်တုာ်ခိၣ်ပှဲၤန့ၣ်, ပှၤဒီပုၢ်ဝဲၢ်ထံၣ်ထီၣ်ထံၣ်န့ၣ် လ့ၤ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  တၢ်တဲအီၤပှၤ နကီၢ်သးဝးနပၢၢ်ထီၣ်လံမ့ၢ်, ကီၢ်သးဝးတခီဒုးကနၣ်တၢ်ယၤခီယၤခီ အါ တၢ်တဲအီၤတၢ်တနံၣ်ဘၣ်လဲၤဖဲအီၤကဒီးခုဖဲကစၢၢ်ဖးဒိၣ်တဖျၢၣ်န့ၣ်လီၤ. အၢန့ၣ် အဒီပုၢ်ဝဲၢ်တဂၤန့ၣ် တၢ်တဲအီၤသ့ၣ်ညါ တၢ်တဲအီၤကွၢ်ဖဲတၢ်ဘၣ်နသးန့ၣ် နတၢ်ပဒီပုၢ်ဝဲၢ်အိၣ်ဒၣ်ခံဂၤဒီး တၢ်ဘၣ်လွဲလွဲယၤ, တထံၣ်န့ၣ်နကနၣ်တၢ်အိၣ်ဝဲမ့ၢ်ပှဲၤနံၤပှဲၤသီပှဲၤနွံလဲၣ်သ့ၣ်ညါဘၣ်နၤ ကၠီထီၣ်ကဒီးဃဲးပၢ်ဝါတဂၤတဘ့ၣ် ဒီပုၢ်ဝဲၢ်ဖဲန့ၣ်ခံဂၤလွဲဝဲလၢသံလီၤလံန့ၣ်, နတုၤလၢလဲၤတုၤတဘျီန့ၣ် တၢ်ကွၢ်ထီၣ်ဝဲဒုး နတၢ်ပဒီပဒါပဒီထီၣ်ဝဲဖးထီလံ အတၢ်ထီၣ်ဘးလၢတဘျုးလၢအနံၣ်ဘျီဒုး အဝံၤန့ၣ် ဒီပုၢ်ဝဲၢ်ဖဲန့ၣ်ခံဂၤန့ၣ် တၢ်ပျဲဒီးကူးကူးကူးတၢ်ပျဲဒီးကူးကူးတၢ်ပျဲ တၢ်ပျဲတၢ်ပျဲတၢ် ပှၤကညီလၢပျၢၤလၢညါခီဒီးပှၤနီၢ်ဒိၣ်နီၢ်ထီကဒီးက့ၤ တကးဒံးဘၣ်န့ၣ် ဃဲးလၢညါဒီးဃဲးခဲအံၤန့ၣ် အံၣ်လီၤဆီဒီးဝဲဒၣ် တၢ်ပာ်သူၣ်က့သးပှၢ်လၢပျၢၤလၢညါတကသုၣ်န့ၣ် နီၢ်ဃဲးန့ၣ် တၢ်တဲဝဲထးန့ၣ်သ့ အကနၣ်အံၣ်ဒီးထးကနၣ်အံၣ်ခဲအံၤန့ၣ် ဒ်သိးလိာ်သးဘၣ်. ထးလၢညါန့ၣ်ထးကျၢၤ ထးလၢညါန့ၣ်ထးအံၣ်န့ၣ် အဃိန့ၣ် တၢ်တဲဝဲဃဲးန့ၣ် ကနၣ်အံၣ်ယၤတအံၣ်ယၤန့ၣ် သ့ၣ်နဲကံဒုးနဲခီၣ်ဒုးန့ၣ် နကလီတထံၣ်န့ၣ်တဲာ်ဖျါဖျါလီၤ. တၢ်လဲၤဖဲးဝဲခုးဖဲန့ၣ် ထီၣ်ဘးတၢ်ခံသီသၢသီန့ၣ် ဖဲးခုးဝံၤန့ၣ် နကနၣ်ပှၤလိကီဒီးလိကီက့ၤ လိကီဝံၤဒီးဆူၣ်ခုး ဆူၣ်ခုးဝံၤ ဂိၢ်ခုး ဂိၢ်ခုးဝံၤန့ၣ် ပှၤတၢ်တပျ့ၤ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  တၢ်တုၤလၢတၢ်သူၣ်လီၤဘုဟုခါဝံၤန့ၣ် သုသ့ၣ်ဒီပုၢ်ဝဲၢ်ခွါဖဲန့ၣ်ခံဂၤ တဲထီၣ်ဝဲဒဲဖိကၠီၣ်တဂၤတဖျၢၣ်န့ၣ် နဝံၤန့ၣ်ပခီဝဲတၢ်န့ၣ် ခီခီခီ တၢ်မ့ၢ်ပှဲၤနံၤပှဲၤသီလဲၣ် သ့ၣ်ညါဘၣ်နၤ တၢ်တုၤလၢအဘု ပှၤအတၢ်ဟဲလါထီၣ်တဘျီန့ၣ် အသၣ်နာ်က့ဟဲလဲၣ်လီၤကီးက့ၤလီၤ. တဘျီန့ၣ် တၢ်တဲဝဲကီၢ်သးဝးန့ၣ် တပျ့ၤတပျ့ၤတုၤလၢအဘုဘၣ်ဘီထီၣ်န့ၣ် ပှၤကိးလၢဘုသၣ်ဘီထီၣ်ကန့ၣ် ပှၤနကနၣ်တထံၣ်ဃီန့ၣ် နကီၢ်သးဝးန့ၣ် ကနၣ်ထီၣ်ဝဲန့ၣ် တဘျီညါနၢ်ဟူဝဲအမိၢ်ပှၢ်လံနၤဧၢ. နၢ်ဟူဝဲအမိၢ်ပှၢ်န့ၣ် ပှၤတဲတသ့လၢၤဘၣ် အတၢ်ကလုၢ်ဟဲသီၣ်လၢခုးဃၢၤန့ၣ် အတၢ်ကလုၢ်ဟဲသီၣ်လၢခုးဃၢၤတထံၣ်န့ၣ် တၢ်ဟဲအီၣ်မၤဂီၤဝဲအဘုန့ၣ် ဟဲအီၣ်မၤဂီၤဝဲကီၢ်သးဝးအဘုတထံၣ်န့ၣ် ကီၢ်သးဝးကနၣ်လီၤလၢ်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  မီၢ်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  နၤအံၤလၢခီမ့ၢ် ဒီးတၢ်တဲဝဲတၢ်ဟဲအီၣ်မၤဂီၤဝဲအဘုန့ၣ် တၢ်ကဲလၢကီၢ်ကစၢ်ယါမ့ၢ်န့ၣ် အတၢ်ကဲဝဲကီၢ်ကစၢ်ကစၢ်တဖျၢၣ်နၤကစၢ်န့ၣ် နတဘျီန့ၣ် ကီၢ်သးဝးနကနၣ်မုၢ်ဆ့ၣ်ထီၣ်န့ၣ် ပှၤဖးပျဲၢ်ထဲလီၤဝဲပျံၤ ဒီလီၤဝဲထူ ကဲလီၤဝဲမၢန့ၣ် အခုးတလီၢ်န့ၣ် ကဲဝဲမၢန့ၣ်ဝးသၢဝီ ထူန့ၣ်ဝးသၢဝီ ပျံၤန့ၣ်ဝးသၢဝီ ဒံးန့ၣ်ဝးသၢဝီ ပှၤ ဝးကဝီၤဝဲအခုးခုးဃၢၤန့ၣ် နမ့ၢ်ခုးဒီခိၣ်အခုးခံလီၤ ခုးကပိာ်ခုးကပၤ မုၢ်နုာ်မုၢ်ထီၣ် ကလံၤထံးကလံၤစိးန့ၣ် ဆဲးလီၤတထံၣ်န့ၣ် ကျါတဲန့ၣ် ပှၤကီၢ်သးဝးခီဃဲ ကီၢ်သးဝးခီကနၣ်တဃဲ နကနၣ်တၢ်တဟါန့ၣ်မုၢ်ဟါလီၤလံ. တၢ်အုးလၢမုၢ်ဟါလီၤတထံၣ်န့ၣ် နကနၣ်လၢခုးဃၢၤလၢခုးခိၣ်န့ၣ် နပာ်သးပှၢ်ပာ်တဂၤန့ၣ် ဟဲကွၢ်တၢ်ယၤခီ ယၤခီန့ၣ် မီၢ် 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 ကီၢ်သးဝး ကီၢ်သးဝး ယဟဲအီၣ်နဘုခိၣ်မ့ၢ်မီၢ် နကမၤမၤယဖိယလံၤကၠံ အဝဲပဒီးဝံၣ်ဆါဝံၣ်လီၤက့ၤဝဲဒၣ်အထူမ့ၢ်အဒုးလဲၣ်သ့ၣ်ညါဘၣ်နၤ မ့ၢ်ပျံၤမ့ၢ်ပျီမ့ၢ်ကယဲၢ်မ့ၢ်တၢ်လၢကီၢ်သးဝးဆဲဝဲန့ၣ် အဝံၣ်လီၤက့ၤဝဲလၢကျါတထံၣ်န့ၣ် ဟီလီၤဝဲဒံၣ်ဖိဖိလံၤန့ၣ် နတဘျီန့ၣ် ကီၢ်သးဝးန့ၣ်အိၣ်လၢဒဲန့ၣ် ကနၣ်လီၤသးလၢ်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  တၢ်မၤယၤဝဲဒုး နတမ့ၢ်တၢ်မၤဘီၣ်မၤဘါယၤဘၣ်, မၤဖှီၣ်မၤနးယၤလီၤ. တထံၣ်န့ၣ်ကီၢ်သးဝးတခီဝဲလီၤလၢဟီၣ်ခိၣ်ခိၣ်ကၠူၣ်န့ၣ်, ကဂီၤဒီးဝဲဟီၣ်ခိၣ်ဖဲန့ၣ်တကဂီၤ, တၢ်ပဒူၣ်ပဒ့ၣ်ဒီးတၢ်နံၤနူနံၤနူနံၤနူဝံၤန့ၣ်, ဖှံဃီၤဝဲလၢမုၢ်နုာ်မုၢ်ထီၣ်ကလံၤထံးကလံၤစိး ယၤခီယၤခီဝံၤန့ၣ်, ဒဲန့ၣ်ဝဲသ့ၣ်လၣ်ဖဲန့ၣ် သၢဘ့ၣ်သ့ၣ်လၣ်တၢ်တမ့ၢ်သ့ၣ်လၢသ့ၣ်ဖးဒိၣ်ကၢ်တမ့ၢ်ဘၣ်, အတၢ်မဲထီၣ်လၢအဒဲခီၣ်ထံး ပာ်ဒီးဝဲကၢ်န့ၣ် ဖျဲးန့ၢ်ဝဲလၢသၢဘ့ၣ် ခံဘ့ၣ်ထူတလံၤဒီးဝဲယၤခီယၤခီ, ဝံၤန့ၣ်အူလီၤဝဲဃဲဃဲဝံၤန့ၣ် ပရံထီၣ်ဝဲလၢနၢ်ကဆူဝံၤန့ၣ် ပကွၢ်တၢ် နတဘျီန့ၣ် မ့မ့ၢ်လၢတၢ်လူၤပျိၢ်ခိၣ်နထံၣ်န့ၣ် တၢ်ကီၢ်ကစၢ်တဂၤန့ၣ် တၢ်တုၤလၢမၤလီၤက့ၤပှၤထုပှၤဘျုးပှၤတၢ်ဝံၤတဘျီန့ၣ် တၢ်ပာ်ဟးလီၤဝဲဖိလံၤန့ၣ် ဖိသ့ၣ်လံၤသ့ၣ်ဧၢ, ဝၢ်လီၤ ဝၢ်တထံၣ်, ကီၢ်သးဝးပာ်လီၤသးလၢကၠိဆူၣ်ကမီၤဆူၣ်ကၠိဒိၣ်ကမီၤထီန့ၣ်, တၢ်လီၤမၤသးလၢ ယၤဟဲဖဲးမးလၢယဟံၣ်ဃီန့ၣ် တဒါဖိသ့ၣ်လံၤသ့ၣ်အီၣ်မၤဂီၤ နတထံၣ်န့ၣ်တဲတသ့လၢၤဘၣ်. မ့ၢ်တရံးမ့ၢ်တြီမ့ၢ်ထီၣ်ခိမ့ၢ်တၢ်ဃီမ့ၢ်ထီၣ်တံၢ်မ့ၢ်ထီၣ်မံၤ နကယဲၢ်မ့ၢ်ဆၣ်ဖိကီၢ်ဖိလၢအီၣ်ဘုအီၣ်ဟုသ့န့ၣ် ပဟဲဝးတထံၣ်န့ၣ်, ကီၢ်သးဝးန့ၣ် တၢ်အၢထီၣ်န့ၣ်မ့ၢ်လီၤကဲဘၣ်တပျၢ်ပကွၢ်တၢ်ဘၢဘၢဘၢန့ၣ်, ဆိကမိၣ်ဝဲကဘၣ်မၤဝဲဒ်လဲၣ်. နထံၣ်န့ၣ်တဲတသ့လၢၤဘၣ်. တၢ်ခီဝဲတဘ့ၣ်အဖိဒီး ဆၣ်ဖိကီၢ်ဖိဟဲအီၣ်တၢ်လၢဘုတၢ်လၢဟုန့ၣ် တထံၣ်ဝဲကီၢ်သးဝးနီတဂၤဘၣ် တၢ်ကီၢ်သးဝးန့ၣ် အူလီၤသးမးနီၤ. အဃိန့ၣ် ထံကစၢ်ကီၢ်ကစၢ်န့ၣ် ဟဲကွၢ်တၢ်ယၤခီယၤခီ ဟဲစၢ်ဝဲပှၤဒဲဝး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  ကွၢ်တၢ်လၢပှၤဒဲပူၤတထံၣ်ဝဲကစၢ်ဘၣ်. မ့မ့ၢ်လၢကီၢ်သးဝးန့ၣ် ကွၢ်ဝဲအီၤ ပာ်သးပှၢ်တဂၤအံၤ, နၤအံၤနကတဘၢဘၢယဲ, ဒီးမ့မ့ၢ်လၢပာ်သးပှၢ်ကီၢ်ကစၢ်တဂၤန့ၣ်သု အဝဲကွၢ်ထီၣ်ဝဲလၢကီၢ်သးဝးဒဲပူၤန့ၣ် ထံၣ်ဝဲလၢတၢ်ဂီၢ်ပာ်ကျိဖဲန့ၣ်တကျီၢ်န့ၣ် ကွၢ်ထီၣ်ဝဲယၤခီယၤခီန့ၣ်နီၤ, ကီၢ်သးဝး ကီၢ်သးဝး, နတၢ်နဟဲပာ်လီၤမၤနသံၣ်ဝံ နဟဲပာ်လီၤမၤနသးနါ, နဟဲပာ်မၤနထးဝံနထးနါ နဟဲပာ်မၤနမိၢ်နခွါလၢသံၣ်လၢဒဲန့ၣ်, တၢ်ကါအံၤခီလီၤတပျံၤနီတဘျီဝဲလဲၣ်, တၢ်မိၢ်ပှၢ်တအိၣ်ဒီး ကီၢ်သးဝးအိၣ်ဖဲ ကနၣ်ဝဲဃဲ, ကီၢ်သးဝးအိၣ်ဖဲအကပၤန့ၣ်, တထံၣ်န့ၣ် ပာ်သးပှၢ်န့ၣ် ဟးဆှၣ်တၢ်ယၤခီယၤခီန့ၣ်, ဟးကွၢ်တၢ်န့ၣ် ဟးဆှၣ် ဟးဆှၣ်တၢ်ဒီး ပှၤပကွၢ်ဝဲန့ၣ် တၢ်ဘၣ်သူၣ်သးကျၢၤသူၣ်ကျၢၤသးမၤလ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 ၤ ကီၢ်သးဝး ကီၢ်သးဝး ယဲအီၤမ့ၢ်ခိၣ်မ့ၢ်မီၤ ဖှီၣ်သံနၤလ့ၤတုၢ်လ့ၤတီၤ, ယဲအီၤမ့ၢ်ခိၣ်မ့ၢ်ထံ ဖှီၣ်နၤတုၤလၢနပှၢ်သံလီၤ, ကီၢ်သးဝးဧၢ, ကီၢ်သးဝးဧၢ. ကီၢ်သးဝးပၢ်ပၢ် တၢ်ထံၣ်န့ၣ် လၤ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  ထံကစၢ်ကီၢ်ကစၢ်ဒ် နကတဘၢဘၢညါ, တၢ်ထံၣ်န့ၣ် ဖးပျဲၢ်ပာ်က့ၤဝါထီၣ်လၢအဒဲပူၤန့ၣ် ပနဲၣ်ထီၣ်ဝဲဒၣ်တၢ်နီၣ်တိာ်ကျိၤဖုန့ၣ် တဖျၢၣ်လၢတၢ်ဘၢၣ်ဝဲလၢဝးကလုၢ်န့ၣ်, တၢ်ထံၣ်န့ၣ် ဖးပျဲၢ်တၢ်ကလီထီၣ်ဝဲဒၣ်ဃဲၤကနူၤန့ၣ် ကျိ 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 တထံၣ်န့ၣ် တဲတသ့လၢၤဘၣ်. နဘၣ်ဃးလၢကီၢ်ကစၢ်တဂၤန့ၣ် မ့ၢ်အဒံၣ်ဧါ မ့ၢ်အဖိဧါ မ့ၢ်အဖိဧါ မ့ၢ်အလံၤဧါ ပတသ့ၣ်ညါဘၣ် နပဖုသံပျီၢ်ကီၢ်ပှ့ၤပကတၢ်တၢ်တထံၣ်န့ၣ် တဲတသ့လၢၤဘၣ်. နထံၣ်ဃီလၢကီၢ်သးဝးန့ၣ် ပှၤဝဲပှၤအိၣ်ဒီးပှၤတၢ်သ့ပှၤတၢ်ဘၣ်တၢ်ဂုၢ်တၢ်သၢနံၣ်ညါဒုး တၢ်လၢအဝဲဆဲးလီၤဝဲတရၢန့ၣ်သု မ့ၢ်ထုမ့ၢ်ဒံးမ့ၢ်ဘျါမ့ၢ်မနုၤလဲၣ်မနုၤလီၤသ့ၣ်ညါဘၣ်နၤ ပဆဲးလီၤဝဲလၢအခုၣ်ဃၢၤတရၢန့ၣ် ကယဲၢ်မ့ၢ်တၢ်လၢကီၢ်ကစၢ်ဟဲဘျါလီၤက့ၤဝဲန့ၣ် ဖးပျဲၢ်တပျ့ၤထီၣ်ဝဲတထံၣ်န့ၣ် အတၢ်ဟဲက့ၤဆဲးထီၣ်က့ၤသးလၢာ်ကၠီ တထံၣ်န့ၣ်တုၤလၢမ့ၢ်ဆၣ်ဖိကီၢ်ဖိတရၢန့ၣ် တီၢ်ပြါသးထံၣ်န့ၣ် မ့ၢ်ပဘၣ်ဒီးထုတနီၤဒီးဘၣ်ဘၣ်ဒီးပျံၤတနီၤဒီးဘၣ်ဘၣ်ဒီးမၢတနီၤဒီးဘၣ်ဘၣ်ဒီး ကယဲၢ်မ့ၢ်တၢ်လၢကီၢ်သးဝးဆဲးဝဲန့ၣ် ဘၣ်ကျါ ဝံၢ်ဆှါဒီးဘၣ်လီၤ ဝံၢ်ဆှါဒီးဘၣ်လီၤ ထံၣ်န့ၣ်ထံကစၢ်ကီၢ်ကစၢ်တဂၤန့ၣ် တဲတသ့လၢၤဘၣ်. ပ့ၤ အဖိအလံၤသံန့ၣ် မ့မ့ၢ်လၢကီၢ်ကစၢ်တဂၤန့ၣ် အဝဲပဖုသံပျီၢ်ဂီၤမၤသးက့ၤလီၤ. အထံၣ်န့ၣ် ဖးပျဲၢ်သ့ၣ်ညါဝဲအါ မ့ၢ်ကီၢ်သးဝးဒုးပှၤအံၤကဘၣ်မၤယၤန့ၣ် မ့ၢ်တမၤယၤဘၣ်ဒုးတၢ်တမၤသးဒံးဘၣ်. တထံၣ်န့ၣ် ပှၤနဖးပျဲၢ်ပှၤကိးဖးတၢ်လၢကလုၢ်ဖးဒိၣ်န့ၣ် ပှၤမုၢ်ပှၢ်ဧၢ, ဟဲကၠိယၤ ပှၤမုၢ်ပှၢ်ဧၢ ဟဲကၠိယၤ, နတဟဲကၠိယၤဘၣ်ဒုးကီၢ်သးဝးကမၤယၤ. တထံၣ်န့ၣ်တဲတသ့လၢၤဘၣ် နကနၣ်တၢ်ဘံယၤဖိန့ၣ် တၢ်ခိၣ်ပာ်ဒီးလၢပှၤသးပှၢ်လၢပိာ်မုၣ်တဂၤန့ၣ် တၢ်ဒိးဝဲဒီးထီၣ်မိၢ်တ့ၢ်တဒုန့ၣ် အတၢ်ပာ်ဒီးထီၣ်ဖးတ့ၢ်ဖဲန့ၣ်တဒုန့ၣ်, အကီၢ်ကစၢ်တဂၤန့ၣ် တၢ်ခိၣ်ဝဲထီၣ်လၢထီၣ်ဖးတ့ၢ်တဒုန့ၣ် ပျိၢ်ခိၣ်န့ၣ်တဲတခီ, ပှၤမုၢ်ပှၢ်ဧၢဘျိး နတဘျိးဒုးကီၢ်သးဝးကယၤပခိၣ်. အတထံၣ်န့ၣ်ကီၢ်သးဝးန့ၣ်ဒီး တၢ်တဲဝဲလၢန့ၣ် ကီၢ်ကစၢ်ဒီးစံၣ်ဒီးပစံၣ်အဝဲသၢဒီး တၢ်ဝဲထံၣ်ထွဲကဒီးဝဲလၢအခံန့ၣ် နတထံၣ်န့ၣ် ကီၢ်သးဝးကွၢ်ထွဲဝဲခံအီၤ နနကစံၣ်ယၤ, ကီၢ်သးဝးတပျဲလီၤဝဲဒၣ် အပဲပျိၢ်အကျိပှၢ်သံတကျိာ်ဝဲန့ၣ် ပတဲလီၤဝဲအသၣ်မီၤအူသူၣ်အူဘါလီၤဝဲဃဲဃဲဝံၤန့ၣ် တခွ့လီၤထၢၣ်လူၤက့ၤလီၤ. ကီၢ်သးဝးလူၤတထံၣ်န့ၣ် တဲတသ့လၢၤဘၣ်နၤ တၢ်ကျိၤဝဲဖဲန့ၣ် တကျိၤမ့ၢ်သ့ၣ်နဲကုဒုးဝးနဲခီၣ်ဒုးသ့ၣ်ညါဘၣ်န ပိာ်အီၤလဲၤအီၤခွါလဲၤကၠီန့ၣ် ကီၢ်သးဝးလူၤတထံၣ်န့ၣ် အသုသ့ၣ်ဖဲန့ၣ်ခံဂၤန့ၣ် ကၠံဒီးကံၣ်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  တပျ့ၤ တပျ့ၤတပျ့ၤန့ၣ် ပှၤမုၢ်ပှၢ်ဧၢ ကံၣ်မ့ၢ်ချ့, ပှၤမုၢ်ပှၢ်ဧၢ ကံၣ်မ့ၢ်ချ့န့ၣ် ကီၢ်သးဝးလူၤပှၤ, ကီၢ်သးဝးလူၤပှၤကံၣ် တထံၣ်န့ၣ်သုသ့ၣ်န့ၣ်တပျ့ၤ တပျ့ၤတပျ့ၤမ့ၢ်တလၢခူတလၢပှၢ်တလၢကစၢၢ်တလၢကလိသ့ၣ်ညါဘၣ်. ကီၢ်သးဝးတခီန့ၣ် ပကွၢ်ထွဲဝဲခံပီဖျါပီဖျါန့ၣ် အ့ ဟ့ၣ်နၤနကစံၣ်လၢယၤ တထံၣ်န့ၣ် ဖးပျဲၢ်ပအူသူၣ်အူဘါလီၤဝဲဟီၣ်ခိၣ်ဃဲဃဲဝံၤန့ၣ် မ့ၢ်ပမၤဝဲကလဲၣ်ကလီၤသ့ၣ်ညါဘၣ်နၤ ပထးဝဲထံၣ်န့ၣ် မ့ၢ်ကစၢၢ်မ့ၢ်ကလိမ့ၢ်တၢ်လူၢ်တၢ်တြီမ့ၢ်သ့ၣ်ဒိၣ်ကျိသၣ်မ့ၢ်ဃီသူမ့ၢ်ဃီဂီၤသ့ၣ်ညါလၢၤဘၣ်. အတၢ်ထးဖှိၣ်က့ၤဝဲသးတကိးလိာ်န့ၣ် ကီၢ်သးဝးခါထီၣ်ဝဲဖဲန့ၣ်တခါဒုး နပာ်ဝဲကစၢၢ်ဖဲန့ၣ်တၢ်ခံလူၤသၢလူၤန့ၣ် ထံကစၢ်ကီၢ်ကစၢ်ပကွၢ်လီၤက့ၤအလီၢ်ခံကလၤကျီမံဧၢ, ပှၤမုၢ်ပှၢ်ဧၢ မ့ၢ်ပှၤတဂၤပှၤလၢ်လဲၣ်န့ၣ် ပဒိးဒီးထီၣ်မိၢ်တံၢ်ထီၣ်ဖးတံၢ်တၢ်ပစံၣ်ဖျိဖးယံၤကစၢၢ်သၢဖျၢၣ်လွံၢ်ဖျၢၣ်ဒီးအဝဲလူၤပှၤအ့ၣ် တၢ်မုၢ်ပှၢ်ဧၢ တၢ်မဲချ့ တထံၣ်န့ၣ်နီၢ်ဆီအူဒီးဝဲထီၣ်မံၤတိၣ်ထီၣ်မံၤဖးန့ၣ် ပတဒၣ်တထံၣ်န့ၣ်တဲတသ့လၢၤဘၣ်. ကံၣ်ဒီးကံၣ် ကံၣ်ဒီးကံၣ် ကီၢ်သးဝးန့ၣ်လီၤအူတထံၣ်န့ၣ်ပှၤ နတဲတသ့လၢၤဘၣ်နတပျ့ၤ တပျ့ၤတပျ့ၤကွၢ်ကၠိဝဲအတၢ်ယံၤထီၣ်ထီၣ် ယံၤထီၣ်ထီၣ်န့ၣ် ကီၢ်သးဝးကနၣ်ထွဲဝဲခံလိာ်ညါလၢၤဘၣ်နၤ တၢ်ဘၣ်ပျဲကံၣ်နီတစဲးဘၣ်နၤ အဝဲပအူသူၣ်အူဖးလီၤကဒီးဝဲဟီၣ်ခိၣ်ဃဲဃဲဝံၤန့ၣ် ပယူၤဝဲတထံၣ်န့ၣ်တဲတသ့လၢၤဘၣ်. မ့ၢ်ကစၢၢ်မ့ၢ်တၢ်လူၢ်မ့ၢ်တၢ်တြီမ့ၢ်ထံကျိမ့ၢ်ထံကွၢ်သ့ၣ်ညါဘၣ်နၤ ကစၢၢ်နီၣ်ဝဲခဲန့ၣ်ခံဖျၢၣ်သၢဖျၢၣ်န့ၣ် ယိၤဝဲတထံၣ်န့ၣ် တၢ်ဟဲက့ၤထုးဖှိၣ်က့ၤသးတကိးလိာ် ဖးပျဲၢ်ခါဂီၤဝဲဃဲ ဝံၤန့ၣ် အဝဲလူၤကဒီးလူၤ ပှၢ်အဝဲထုးဝဲကစၢၢ်ကလိတၢ်လူၢ်တၢ်တြီဖဲန့ၣ် ထီၣ်ဘးဝဲဖဲန့ၣ်သၢထုး တၢ်သၢထုးဒုး တဲတသ့လၢညီဘၣ်. မ့မ့ၢ်လၢ တၢ်ကွၢ်လၢမုၢ်ခဲအံၤဒုး ပှၤတထံၣ်န့ၣ်ကီၢ်သးဝးထုးဝဲအကတၢၢ်တထံၣ်န့ၣ်အတၢ်ဘူးလီၤလံ, တထံၣ်န့ၣ်ကီၢ်သးဝးတၢ်ဘျဲလီၤဝဲကျိလၢချၢဃံန့ၣ် နၢ်ဖးပျဲၢ်ဆိကမိၣ်ဝဲဒ် တထံၣ်ဒ်ယခါနၤကဘၣ်တထံၣ်န့ၣ်, တဘျီန့ၣ်ကီၢ်သးဝးဂီၢ်ဃီၤဝဲကျိန့ၣ်, နမ့မ့ၢ်လၢတၢ်ပှၤကိးကစၢ်လၢအပိာ်ခွါတဂၤန့ၣ်သု နစံၣ်ဝဲလၢတၢ်လီၢ်ခံန့ၣ်, ပှၤမံပှၢ်တၢ်မ့ၢ်ဖျဲး, ထီဧၢ, တပျ့ၤ, အကီၢ်သးဝးန့ၣ်ဂီၢ်ဃီၤဝဲကျိတီတီ, ဖဲန့ၣ်အထီတဒုဒီးထီတဒုန့ၣ်, အဂီၢ်ဃီၤဝဲထီတဒုန့ၣ် တၢ်တဲဝဲတၢ်ဒိၣ်တဒိၣ်ဆံးတဆံးကွၢ်ဝဲဖျါန့ၣ်န့ၣ်, မၤမီကဲသးတဖျၢၣ်န့ၣ် ကွၢ်ဒီးဖျါမီကဲသးတဖျၢၣ်ဒုး, တၢ်ဒ့စၢၤကဖးယံၤ, တထံၣ်န့ၣ်ကီၢ်သးဝးဂီၢ်ဃီၤဝဲန့ၣ်လိၤလံဧါ, လၢလိၤတထံၣ်န့ၣ်, ကီၢ်သးဝးဖးလီၤတထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပအိၣ်ဒီးထံၣ်ဃီန့ၣ်တဲတသ့လၢၤဘၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ်, မ့ၢ်ဘၣ်ဃးလၢကီၢ်ကစၢ်တၢ်ထီၣ်ဖးတ့ၢ်တဒုန့ၣ် ပရံးအီထီၣ်ခိၣ်ပှ့ၤ တဲတသ့လၢၤဘၣ်နၤ ပာ်ပကိးဖးငွဲၣ်လူၤတထံၣ်န့ၣ်, ကီၢ်ကစၢ်ဖုသးပှၢ်ပလီၢ်အီထီၣ်ခိၣ်ဝဲလၢဟီၣ်ခိၣ်လိၤန့ၣ်ဘၣ်န့ၣ်, ပကိးဖးဒီးဝဲန့ၣ် ပှၤမုၢ်ပှၢ်ဧၢ, တိယၤအံၤ ပှၤမုၢ်ပှၢ်ဧၢ, တိယၤ, တိယၤ, တထံၣ်န့ၣ်တဲတသ့လၢၤဘၣ် န မ့မ့ၢ်ကီၢ်ကစၢ်လၢအပိာ်မုၣ်ဂၤန့ၣ် ပဝံၢ်ဂီၤက့ၤဝဲခိၣ် ပဟဲက့ၤတၢ်ပဖီလီၤဝဲ ပယိၤထီၣ်ထံၣ်န့ၣ် ကီၢ်ကစၢ်ပိာ်ခွါန့ၣ် ပတခီအံၤထီၣ်လၢ ထီမံၤမိၢ်တၢ်အံၤတဒုန့ၣ် ပျိၢ်ခိၣ်ဖရူန့ၣ်, တၢ်လဲၤတထံၣ်န့ၣ် ခံလဲၤသိ ကီၢ်သးဝးယိၤကဒီးဖဲန့ၣ်တထံၣ်ဒုး နခါဒီးဝဲအခီၣ်တခါန့ၣ်တုၤဝဲလၢ ထီမံၤဖးတၢ်အံၤတဒုန့ၣ် ခီၣ်ထံးန့ၣ်ကွၢ်လီၤဝဲအၢ, ထီမံၤဖးတ့ၢ်တဒုအံၤတၢ်, တၢ်ဘၣ်ဝဲအပျိၢ်ခိၣ်တၢ်တဲဝဲဖျိလၢခိၣ်ထံန့ၣ်, တသံဘၣ်အိၣ်သ့ဝဲလဲၣ်. ကီၢ်သးဝးကွၢ်ထွဲဝဲခံအီၤ နၤအံၤနကတပှၢ်တၢၢ်လံတကံကၠီၣ်ဝဲကဲလၢ်န့ၣ်, ကီၢ်သးဝးတၢ်လီၤကဒီးလိၣ်ချံဖဲန့ၣ်တဖျၢၣ်ဒီးမ့ၢ်ဘျါအံၤဝဲဘျါအံၤအသ့ၣ်ညါဘၣ်နၤ ပတ့လီၤဝဲဃဲးဃဲးဝံၤန့ၣ် အဝဲအိၣ်လီၤကဒီးဝဲကျိန့ၣ်ဃဲးဃဲးဝံၤန့ၣ်, အလူၤလံနၤ ပှၤကီၢ်သးဝးလူၤဒီးလူၤ, လူၤဒီးလူၤ လူၤ, တပျ့ၤတပျ့ၤ ပှၤတဘျီညါကီၢ်သးဝးလူၤဝဲစံၣ်ဝဲဖျဲၣ်ရၤနၤဧၢ, နကီၢ်သးဝးဒုးဒိၣ်ဝဲဒုး တၢ် နဟဲမၤဖှီၣ် နဟဲမၤယၢ်မၤယၤတဘၢဘၢညါဒုး နတသံဘၣ်မ့ၢ်မ့ၢ်ဒုး ယတပတုာ်ဘၣ် နထံၣ်န့ၣ်, ကီၢ်သးဝးန့ၣ်လူၤဒီးလူၤ, လူၤ, လူၤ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  ပှၤ, မ့မ့ၢ်လၢဖုသးပှၢ်လၢကဲဝဲထံကစၢ်ကီၢ်ကစၢ်တဂၤန့ၣ် ကွၢ်ဝဲပှၢ် ကလးကလီမံဧၢ, ပှၤတဂၤဒီးပစံၣ်ဒ့ယံာ်ဒီးဟဲလူၤပှၤဒ့ပူၤဟဲ, ပစံၣ်ဒ့ယံာ်ဒီးဟဲလူၤပှၤဒ့ပူၤမ့ၢ်မနုၤမနုၤလဲၣ်, ပှၤတဂၤအံၤဒီးဖဲလဲၣ် ပှၤမုၢ်ပှၢ်ဧၢ တပျ့ၤမ့ၢ်ဆူၣ် တထံၣ်န့ၣ် ပှၤသုသ့ၣ်န့ၣ် စံၣ်ဝဲဒုး, စံၣ်ဝဲလၢအမီလၢာ်က့ၤလီၤ. ပှၤမ့မ့ၢ်လၢထီမိၢ်တံၢ်ဒုဒု, နတၢ်စံၣ်တၢ်တမီၤမီၤန့ၣ်ဘျီဒုးပှၤ, ကစၢ်နာ်က့တၢ်ဘှံးတၢ်တီၤသးက့ၤလီၤ. မ့မ့ၢ်လၢကီၢ်သးဝးဒုး, တသ့ၣ်ညါဒီးတၢ်ဘှံးတၢ်တီၤသးဘၣ်, ဒွးဝဲဒုးလူၤဒုးကဘၣ်လူၤတုၤလၢအချုးလီၤ. မ့ၢ်တချုးဘၣ်မံၤမံၤ သးတမံဘၣ်မံၤမံၤလီၤ. ပှၤတထံၣ်န့ၣ်ပှၤ, မ့မ့ၢ်လၢဖုသးပှၢ်ကီၢ်ကစၢ်န့ၣ် ကနၣ်လိၤညါဘၣ်, တထံၣ်န့ၣ်ဖးပျဲၢ်ဖီဃီန့ၢ်ဝဲသ့ၣ်လၤဘီန့ၣ်, ဖီဃီန့ၢ်ဝဲသ့ၣ်လၤဘီန့ၣ် ပှၤနၤ, တဲတသ့လၢၤဘၣ်နၤ ဖးပျဲၢ်မၤဒီးဝဲသ့ၣ်လၤဘီအူဖီအူဖီ, ကီၢ်သးဝးလူၤတဂ့ၤအီၤ, နမ့ၢ်လူၤနကျဲကကီ တၢ်ကီၢ်သးဝးကနၣ်ထွဲဒီးဝဲအ့ၣ်, အ့ၣ်နၤနကတဘၢဘၢနၤ ကီၢ်သးဝးလူၤဒ့ဆူၣ်န့ၣ်, ဖုသးပှၢ်တဘိန့ၣ် မၤဒီးဝဲသ့ၣ်လၤဘီအူဖီအူဖီ, ဖှံလီၤကဲလ့ဒိၣ်လ့ထီ, ကီၢ်သးဝးလူၤတဂ့ၤအီၤ, နမ့ၢ်လူၤနကလၤလီၤ တၢ်ဝံၤလၢအဝဲမၤဝဲတဝီဝံၤဖးလီၤဝဲတထံၣ်န့ၣ် တၢ်ကဲထီၣ်ဝဲလ့ဖးဒိၣ်လ့ဖးထီ ကဲထီၣ်ဝဲကစၢၢ်ကလိတၢ်လူၢ်တၢ်တြီၤထံၣ်န့ၣ်, နကီၢ်သးဝးကွၢ်ထွဲဝဲခံန့ၣ် အ့ၣ်ဟ့ၣ်န့ၣ်, နသးပှၢ်တဘိနကတဘၢဘၢညါနၤ ကီၢ်သးဝးပတလံၣ်ထီၣ်သးခးခလံၣ်ထီၣ်ခံလၢဘၣ်ဘၣ်ပရံးထီၣ်ဝဲထဲဒၣ်ခံန့ၣ် ဖးပျဲၢ်န့ၣ် ပှၤပစံၣ်ညါထူ ထူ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 န့ၣ် ပတပျ့ၤထီၣ်သးတဘျ့ထီၣ်ဝဲဆူၣ်န့ၣ် မ့ၢ်ကစၢၢ်ကလိတၢ်လူၢ်တၢ်တြီၤသ့ၣ်ညါမးနၤ ကီၢ်သးဝးတခွ့ဝဲပာ်ဆိဝဲန့ၣ်, တၢ်တဲတဖျၢၣ်ဒ်မ့ၢ်ပိာ်ထဲလဲၣ် မီၢ်ထဲလဲၣ်ဒ်သ့ၣ်ညါဘၣ်, ပှၤဆၢကဒီးယတဲယဲအံၤလီၤ ဖိသ့ၣ်လံၤသ့ၣ်, လၢပျၢၤလၢညါဒ်ဘၣ်သ့ၣ်သ့ၣ်အိၣ်သ့မးနီၤ, ဘၣ်ဒီးလၢပျၢၤလၢညါဒ်ကအိၣ်သ့ၣ်သ့, တၢ်လၢပျၢၤလၢညါန့ၣ် တၢ်သူကၠိတၢ်ပှီကၠိဝဲ ဖိသ့ၣ်လံၤသ့ၣ်, ဘၣ်သ့ၣ်သ့ၣ်ဒီးတၢ်လၢပနၢ်ဟူ အကအိၣ်သ့ၣ်သ့ၣ်, ဘၣ်မနုၤဃိလဲၣ် တမ့ၢ်လၢပထံၣ်လၢပမဲာ်ဘၣ်ကန့ၣ်ဒုး ပှၤဒုးကနၣ်မးဝဲကိးဂၤဒဲး နၢ်ဝဲတသ့က့ဘၣ်, ဘၣ်ဆၣ်သနာ်က့ဒီး တၢ်လၢတၢ်အဂ့ၢ်အကျိၤန့ၣ် အမိၢ်ပှၢ်အိၣ်လီၤ ဖိသ့ၣ်လံၤသ့ၣ်, ယဲယနၢ်ဟူဘၣ်လၢ ယဖိသၣ်ခါန့ၣ် ယဖံမိၢ်တဲဂုာ်ယၤတဘျီတဘျီ တဲဝဲဒၣ်တၢ်လၢတၢ်မံၤအိၣ်န့ၣ် တၢ်မိၢ်ပှၢ်အိၣ်, တၢ်အဂ့ၢ်အကျိၤန့ၣ် အကဲထီၣ်လိၣ်ထီၣ်သးအိၣ် တဲဝဲဒၣ်အဃိန့ၣ် ဖိသ့ၣ်လံၤသ့ၣ် နဘၣ်ကနၣ်ဒီးကၠီသး, ကီၢ်သးဝးတခွ့ဝဲပာ်ဆီဝါန့ၣ်, မ့မ့ၢ်လၢထံကစၢ်ကီၢ်ကစၢ်ဒီမါဝၤခံဂၤန့ၣ် အိ ဖးအုမးဆၢဖုနၤ အ့ဟ့, ဒီးမ့ၢ်ကီၢ်သးဝးတဝးအံၤဖဲလဲၣ်နၤ, ပှၤမုၢ်ပှၢ်ဧၢ, တၢ်မ့ၢ်ဖျဲး, ပှၤတဂၤအံၤဒုး ဘၣ်တၢ်တတၢ်ဘၣ်တညီဘၣ်, ကီၢ်သးဝးခီန့ၣ် နလူၤဒီး နလူၤဝဲတၢ်ဒုး တၢ်တဲဝဲထီၣ်ဘးတဘျုးလၢနံၤလၢအသီညါသၢတမီၢ်မီၢ်န့ၣ်, အတၢ်တဲဝဲတကတီၢ်န့ၣ် ကီၢ်သးဝးကနၣ်လီၤသးအါပှၤ, မ့ၢ်ပှၤခံဂၤဒုး ကမ့ၢ်လူၤမးဒီးကကဲဒုးတလိၣ်ညါဘၣ်, တထံၣ်န့ၣ်ဖးပျဲၢ်အူသူၣ်အူဖးလီၤဝဲအကျိတကျိာ်န့ၣ် ဃဲဃဲဝံၤန့ၣ် နတဘျီထီၣ်ဝဲလၢချၢဃံန့ၣ်, အတၢ်ဖျါမးလၢသ့ၣ်မုၢ်ကုာ်တကုာ်န့ၣ်, တထံၣ်န့ၣ်ပှၤဖးပျဲၢ်လီၤကဒီးတထံၣ်န့ၣ် ပှၤဒီးလၢ ကီၢ်ကစၢ်ဒီမါဝၤခံဂၤကွၢ်လီၤခံဧၢ, ပှၤမုၢ်ပှၢ်ဧၢ, တထံၣ်ညါထးဝံတပာ်ထးနါတပာ်မိၢ်တပာ်ခွါတပာ်ဘၣ်, နနကွၢ်လၢ ကီၢ်သးဝးချၢဃံန့ၣ်, ဟဲလူၤပှၤတထံၣ်ညါဒုးဝံကလီသ့ၣ်မုၢ်ကုာ်တကုာ်လီၤ တဘျီညါဒုး ပှၤပှၤပှၤအိၣ်အၢဘၣ်မၤဖုၣ်လီၤခီၣ်တကဲး, ပှၤပစံၣ်ဒီးပခီၣ်တၢ်အံၤတၢ်ဘှံးပသးလၢ ဟးကဘှီလီၤက့ၤဝဲတကဲးဖိ, မၤက့ၤဝဲအထီၣ်တဒုန့ၣ် အတၢ်ဃ့ၢ်ကဘှီလီၤတကဲး, ကီၢ်သးဝးခီတၢ်လီဝဲဝ့ၤဝဲ, ဘၣ်ကိၢ်သးဝဲလၢလူၤဝဲတချုးခံဘၣ်န့ၣ်, ပှၤတဘျီန့ၣ်တဲတသ့လၢၤဘၣ်နၤ ကီၢ်သးဝးတုၤလၢမၤဝဲဘူးဒီးထံၣ်န့ၣ်, နဖဲန့ၣ်ခးဝဲမုၢ်ပူၤန့ၣ်, ဖးပျဲၢ်တဘျီထီၣ်ဝဲအကျိလ့ခီ ပှၤကွၢ်ဖျါလၢသ့ၣ်မုၢ်ကုာ်ဒီး, ဖးပျဲၢ်ဂီၢ်ဃီၤဝဲတီတီခဲန့ၣ် ပှၤကီၢ်ကစၢ်မုၣ်တပၤန့ၣ် ချၢဃံဒီးချၢဃံန့ၣ် ဆ့ၣ်ဃီၤဝဲန့ၣ်လိၤလံဧါ, လၢလိၤတထံၣ်န့ၣ်, နတၢ်တဘူးတယံၤဖဲန့ၣ်ကွၢ်ခးမုၢ်ပူၤကန့ၣ်, ကီၢ်သးဝးခွဲးလီၤတထံၣ်န့ၣ် ကျိပီထီၣ်ကဒီးဖဲန့ၣ်တထံၣ်လံနၤဧၢနၤ, အတုၤလၢကျိပီထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် တထံၣ်ဃီန့ၣ် ဘၣ်ဃးလၢကီၢ်ကစၢ်မုၣ်တဂၤန့ၣ် ပလီၤတဘျးကီၢ်အီထီခိၣ်လၢချၢဃံပၤန့ၣ် ရူးဖီတထံၣ်ဃီန့ၣ်, ပကီၢ်ဖှါတထံၣ်န့ၣ်တဲတသ့လၢၤဘၣ်, သီၣ်လီၤကလၢၤဝဲလၢပှၢ်ဒိၣ်ပှၢ်ယိာ်ပူၤန့ၣ်, နထံၣ်ဃီဒုးမ့မ့ၢ်လၢကီၢ်ကစၢ်ဖးတံၢ်ဖုသးပှၢ်ဒီးန့ၣ်, နပှၤတဲတသ့လၢၤဘၣ် ကိးဝဲလီၤကီးဝဲန့ၣ် ပှၤမုၢ်ပှၢ်ဧၢ, ပှၤမုၢ်ပှၢ်ဧၢ နအိၣ်လၢကလီၢ်ခံဒီးနမၤကလဲၣ်, နလီၤတပှၢ်မးလၢ ထီၣ်မံမိၢ်တံၢ်ချၢဃံန့ၣ်, တၢ်မ့မ့ၢ်လၢကီၢ်ကစၢ်မုၣ်တဂၤန့ၣ် ပကွၢ်ဒီး, သးကညီၤယၤတဂ့ၤ, စံၣ်မံချ့, တစံၣ်ဘၣ်န့ၣ် ကီၢ်သးဝးဟဲမတုၤန့ၣ် ကမၤသံဃုာ်ဒီးနၤဒီးယၤလီၤ. တဲဝဲဝံၤကတၢၢ်န့ၣ် တၢ်ပတကွံာ်က့ၤညီအသးန့ၣ်, တၢ်တထံၣ်န့ၣ်, နမ့မ့ၢ်လၢကီၢ်သးဝးဖးတံၢ်ဖုသးပှၢ်, ကီၢ်သးဝးဖးတံၢ်လဲၣ် ပှၤကစၢ်ဖုသးပှၢ်တဂၤန့ၣ်, ပှၤသူၣ်ဘၣ်ဒိသးဘၣ်ဒိ သူၣ်ကတြၢၤသးကတြၢၤလီၤ မၤလီၤသးတသ့လၢၤဘၣ်နၤ ပတၢ်ပျဲကဒီးထံၣ်န့ၣ်, နတဘံယၤဖိဒီးကီၢ်သးဝးဟဲတၢ်န့ၣ်, တၢ်အံၤလီၤက့ၤဝဲအကျိဃဲၤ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 ကွၢ်လီၤဝဲ, နဒွးဘၣ်တၢ်နအိၣ်တၢ်လၢနလီၢ် နအိၣ်တၢ်လၢနကျဲ နအိၣ်တမုာ်, တၢ်လၢယၤအံၤန့ၣ် ပှၤသးပှၢ်တဲဝဲအိၣ်တၢ်န့ၣ်ခ့လီၤတဂ့ၤ, နတၢ်န့ၣ်ခ့နထံၣ်ခ့လီၤ, တၢ်လၢယၤဒုး နပှၤတၢ်ယၤဒုး ပှၤထံၣ်ဘၣ်ဝဲအမိၢ်လံမိၢ်ပှၢ်လီၤ. တဘျီညါဒုးမၤဒ်လဲၣ်, သံဒီးတဒုလံမ့ၢ်နီၤ, ကွၢ်လီၤဝဲဘျးဘျးဘျး တုၤလၢတ့ၢ်လီၤဝဲလိာ်ချံ တ့ၢ်လီၤဝဲကျိဖိဝၣ်ဖိဝံၤန့ၣ် ပအူသူၣ်အူဖးလီၤဝဲဃဲဃဲန့ၣ် လူၤဒီးလံ လူၤကဒီးတထံၣ်န့ၣ်တၢ်, မ့မ့ၢ်လၢဖုသးပှၢ်န့ၣ် ပှၤဖှူန့ၢ်ကဒီးဝဲသ့ၣ်လၢဘီန့ၣ်, နမၤန့ၢ်ဝဲကီၢ်သးဝးန့ၣ်, တၢ်မ့တမ့ၢ်ဘၣ်ကီၢ်သးဝးဘၣ်ဟဲလူၤအီၤန့ၣ် မၤသးတၢ်ကနီၤလီၤတစဲးဖိမ့ၢ်နီၤ, ပှၢ်ဖးပျဲၢ်မၤဒီးဝဲသ့ၣ်လၢဘီအူဖီအူဖီ, ဖှံလီၤကဲလ့ဒိၣ်လ့ထီ, ကီၢ်သးဝးလူၤတဂ့ၤအီၤ, နမ့ၢ်လူၤနကလၤလီၤန့ၣ်, ကီၢ်သးဝးကနၣ်ဆွဲဝဲခံအ့ၣ်ဟ့ နနၤနကတဘၢဘၢနၤ, နလၢန့ၣ်ခီၣ်ဖုသးပှၢ်ဖှဲးလီၤတထံၣ်န့ၣ် ကဲထီၣ်လ့သူကဲထီၣ်လ့ဂီၤ ကဲထီၣ်ကစၢၢ်ကလိတၢ်လူၤတၢ်တြီၤထံကျိထံကွၢ်န့ၣ်, ကီၢ်သးဝးတၢ်ပျ့ၤဝဲန့ၣ်တဲတသ့လၢၤဘၣ်. နတကထၢထၢခံကထၢထၢဃုကထၢထၢနွံကထၢထၢန့ၣ်, ကီၢ်သးဝးဘျံးဘျံးအီထီၣ်တခိၣ်ဝဲတထံၣ်န့ၣ် ပာ်သဝးသဝးန့ၣ်, ပၢ်တုၤမးလၢ အထီမိၢ်တ့ၢ်တဒုန့ၣ်, စံၣ်ဝဲတကဲလၢၤဘၣ်န့ၣ်ဒၣ်, တၢ်နစံၣ်တၢ်ယံၤစံၣ်တၢ်ထီဒုး, နတၢ်သးအိၣ်ဒုးတၢ်ဘှံးဝဲအသးကသ့သၢ ကိးလီၤမၤဖရူၣ်န့ၣ်, ကိးဝဲဒီးဝဲအကစၢ်မဲာ်န့ၣ်လါ, ယကစၢ်ဧၢ, တဘျီညါဒ်ယတီနၤတကဲလၢၤဘၣ်, ယကသံလီၤ. ဝံၤနၤထီမိၢ်တံၢ်တဒုန့ၣ်အသးကတၢၢ်, တၢ်ထီမိၢ်တံၢ်တဒုန့ၣ် တၢ်တဲတၢ်သ့ကဒီး, အမ့ၢ်တဲဝဲသ့ကလဲၣ်ကလီၤဒ်သ့ၣ်ညါဘၣ်နၤဧၢ ဖိသ့ၣ်လံၤသ့ၣ်, တၢ်တဲကန့ၣ်ဒ်ယတဲကန့ၣ်ယလီၤယဲ, ပှၤတထံၣ်န့ၣ် နဖုသးပှၢ်န့ၣ် ကၢ်အံၤဝဲလၢအမိၢ်ပှၢ်ဒီးအခီၣ်ခံခီန့ၣ် ဒ့ခွ့ခွ့ ဒ့ခွ့ခွ့န့ၣ် ပှၤကီၢ်သးဝးလူၤယၤတဂ့ၤအီၤန့ၣ် ပစံၣ်တထံၣ်န့ၣ်, ကီၢ်သးဝးဟဲလူၤဘူးထီၣ်ထီၣ်ဘူးထီၣ်ထီၣ် ပှၤကီၢ်သးဝးမၤဒီးကျိတကျိၤ, နတၢ်ဃၢဘၣ်တကဲးန့ၣ်, အူလီၤဝဲယၤခီယၤခီယၤခီဝံၤန့ၣ်, အတၢ်ကဲထီၣ်ကဒီးလၢ နသ့ၣ်မုၢ်ကုာ်တကုာ်, အတၢ်ခိၣ်လဲၤဂီၤဂီၤဂီၤန့ၣ် အီထံၣ်န့ၣ် အဝဲလီၤဒီးဖုသးပှၢ်န့ၣ် လူၤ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 ဝဲန့ၣ် ပှၤလူၤဝဲထံကစၢ်ကီၢ်ကစၢ်န့ၣ်, ကီၢ်ကစၢ်ကွၢ်လီၤဝဲဒုး, နကီၢ်သးဝးတဂၤဒုး မၤဒၣ်မ့ၢ်ကူၣ်ခံတကုာ်ဒုး မုၢ်ကဒုး ပှၤမၤတၢ်ပှၤအံၤ, ဘၣ်စံၣ် တဘျီန့ၣ် အကီၢ်သးဝးဒုးသ့ၣ်ညါဝဲနၤဧၢ, ဘၣ်ဒီးဖုသးပှၢ်တဂၤဒုး နတၢ်ယံၤတၢ်ထီတမီၤမီၤဒုး ကတလိာ်ညါဘၣ်, အဝဲထးထီၣ်ကျိအူလီၤကဒီးဝဲ နံၤနူၤနံၤနူၤဝံၤန့ၣ် တၢ်ကဲထီၣ်လၢ မီၢ်လၤခိၣ်တဖၢန့ၣ်, ဝံၤန့ၣ်အဖးထီၣ်ဝဲလၢကိာ်ပူၤလူၤန့ၣ်, တၢ်ပာ်သးပှၢ်တဂၤန့ၣ် ပကွၢ်ဆွဲလီၤလီၤခံ နစံၣ်ဝဲကဘှၢလီၤတစဲးဖိနၤ, ကွၢ်ကီၢ်သးဝးချၢဃံတထံၣ်လၢသ့ၣ်မုၢ်ကုာ်ဒၣ် ဘၣ်ဒီးပှၤဒုး နမိၢ်ခွါဖၢက့ၤဝဲလံဧါဒီး ကွၢ်ဝဲအတၢ်ဟးအီက့ၤလၢမိၢ်လၤတခွါ တပျံၤဘၣ်တဘျီညါန့ၣ်, စံၣ်ကဘှၢလီၤတစဲး, အကီၢ်သးဝးလူၤဘူးထီၣ်ထီၣ်ဘူးထီၣ်ထီၣ်ဘူးထီၣ်ထီၣ် ဖုဧၢ, စံၣ်ယၤတဂ့ၤ, နစံၣ်ယၤတပူၤဘၣ်ယဲဒၣ်အံၤန့ၣ်, နစံၣ်ယၤတပူၤဘၣ်, မုၢ်ဟဲခဲအံၤန့ၣ် ကကဲထီၣ်တၢ်ဆူၣ်တၢ်ဒ့လၢနဂီၢ်လံ, တၢ်နဟဲမၤနးယၤ နဟဲမၤဖှီၣ်ယၤ နဟဲမၤလိယၤ နဟဲမၤလၤယၤအံၤန့ၣ် နဟဲအီၣ်တုာ်နဟဲအီၣ်ကလီယၤန့ၣ်, ယကဘၣ်မၤသံနၤလီၤ, နတပူၤယၤဘၣ်နၤအံၤန့ၣ်, တထံၣ်န့ၣ် နတုၤလၢအဝဲလူၤဝဲဖဲန့ၣ် ထံၣ်တုၤကွၢ်ဖျါ ဖဲန့ၣ်အဝဲခးမါဆံး ဖဲန့ၣ်ခးဝဲကဘၣ်, ကီၢ်သးဝးဂီၢ်ကဒီးအကျိန့ၣ် လၢန့ၣ်ခီတၢ်ဖုသးပှၢ်န့ၣ် ပကွၢ်လီၤလီၤခံဒုး, ကီၢ်သးဝးဂီၢ်ကျိဂီၢ်စုဂီၢ်ခီၣ်နီတဘျီဝဲလဲၣ်န့ၣ်, တၢ်ဖၢဝဲမိၢ်လၤခိၣ်တဖၢလီၤဒီး ကီၢ်သးဝးဂီၢ်ဃီဝဲတီတီခဲန့ၣ် ဖုသးပှၢ်တဂၤန့ၣ် ချၢဃံဒီးချၢဃံန့ၣ် နဖးပျဲၢ်ဆ့ၣ်ဂီၤဝဲလံ, မ့မ့ၢ်လၢပာ်သးပှၢ်န့ၣ်, တၢ်တဲဝဲစံၣ်တၢ်န့ၣ်သၢၣ်ကဒီးန့ၣ်ဒီး အဝဲမၤကဒီးလၢတၢ်အူသူန့ၣ်, ဒ်သိးလၢ ပှၤကူၣ်ပှၤမီၢ်လၢချၢဃံန့ၣ် သံတသံန့ၣ်ကစၢ်တဂ့ၤန့ၣ် အဝဲအူလီၤဝဲအသးန့ၣ်, ဒ်တၢ်န့ၣ်ဘၣ်ဒီးကဒီတဒၢလီၤသးက့ၤ တၢ်တထံၣ်န့ၣ် ကီၢ်သးဝးန့ၣ် ဂီၢ်ဃီကျိတီတီခဲန့ၣ် ဖုသးပှၢ်တဂၤန့ၣ် ချၢဃံဒီးချၢဃံန့ၣ် လိၤလံဧါ, လၢလိၤတထံၣ်န့ၣ် ဖးပျဲၢ်ဖးထီၣ်တထံၣ်န့ၣ် ကျိပီထီၣ်ကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်န့ၣ်, ဖုသးပှၢ်ကီၢ်ကစၢ်ဂၤန့ၣ် ပာ်ဖျီအီထီၣ်ခိၣ်ဒ်န့ၣ် တဲတသ့လၢၤဘၣ်. နတပျ့ၤဃီန့ၣ် အကျိန့ၣ်အိၣ်တဘိ ကီၢ်သးဝးတဲလီၤက့ၤကျိဝံၤန့ၣ် ကီၢ်သးဝးလူၤက့ၤလီၤ. လူၤ, နလူၤလူၤတုၤလၢလဲၤဝဲတၢ်အုၣ်လၢလီၢ်ကီၢ်ဒီး သ့ၣ်ဘျ့ဝၣ်ဘျ့န့ၣ်, အမိၢ်ပှၢ်ဂၤတထံၣ်ဝဲန့ၣ်, ပၢ် ဟးကွၢ်ဝဲဖဲန့ၣ် တၢ်တဲဝဲတ့ၢ်တၢ်တမီၢ်ဘၣ်နၤ ဆှၣ်ဝဲတၢ်ခိၣ်ဆှၣ်ဝဲတၢ်ဃၢၤန့ၣ်, အဝဲတထံၣ်လၢၤဝဲအမိၢ်ပှၢ်လၢၤဒီး, အကီၢ်သးဝးန့ၣ်ကနၣ်တၢ်ယၤခီယၤခီ, ဘၣ်ဒီး မ့ၢ်အသံမ့ၢ်အအိၣ်လဲၣ်န့ၣ်, ဖးပျဲၢ်ကနၣ်တၢ်ယၤခီယၤခီ ဖျီဝဲန့ၣ်အကျိအိၣ်ဖဲန့ၣ်တဘိန့ၣ် လဲၤကွၢ်ဝဲန့ၣ် သွံၣ်ဂီၤပြုၢ်ပာ်က့ၤလီၤ. ထံကစၢ်ကီၢ်ကစၢ်မ့ၢ်အသွံၣ်ဂီၤတဂီၤသ့ၣ်ညါဘၣ်နီၤ, အတဲန့ၣ်ပှၤ တၢ်န့ၣ်ဂီၤကပြုၢ်ပာ်န့ၣ် ဘၣ်ဒီးကဘၣ်ဒိဘၣ်ထံးဖးနးယၤ, ထံၣ်န့ၣ်ကီၢ်သးဝးကနၣ်ဝဲဒီး နဘၣ်တၢ်လၢအဂုၤအဂၤဒုးသ့ၣ်ညါဘၣ်, မ့ၢ်နဘၣ်ဒီးယမ့ၢ်ကိၣ်ကၠီခံဒုး, နမ့ၢ်တသံဘၣ်ဒုး နကဘၣ်အီထံအူတဘျုးခွါ, ဝံၤန့ၣ်ဖးပျဲၢ်ဟဲက့ၤဝဲန့ၣ်, တၢ်လူၤဝဲတမ့ၢ်လၢထံၣ်လၢၤဘျီန့ၣ်, အဝဲဟဲက့ၤ, ဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤဝဲတုၤ လၢခုးပူၤန့ၣ် ဟဲက့ၤဝဲတၢ်အုးလၢခုးပူၤ နကွၢ်နတဲတသ့လၢၤဘၣ် နမ့ၢ်ဆးဖိကီၢ်ဖိလၢဘၣ်ဝဲတနမ့ၢ်အုးသံကျးသံမ့ၢ်နၢဃါကလၢ် ပာ်ဂ့ၤလဲၣ်ကၠီ ဆူၣ်လီၤသးကွံနီတမံၤဘၣ်. တထံၣ်န့ၣ်ကီၢ်သးဝးန့ၣ် မၤက့ၤအဘုအဟုပှဲၤ ဒီးတၢ်မုာ်တၢ်ခုန့ၣ် နတဘျီန့ၣ် အိၣ်ဝဲတၢ်န့ၣ်တၢ် တုၤလၢနကနၣ်န့ၣ် အတၢ်ခ့ဘၣ်ခါဘၣ်လၢဘၣ်ကူးဟုဘၣ်ကူးဘုဝံၤန့ၣ် တၢ်တပျ့တပျ့တၢ်ကူးဘုကူးဟုဝံၤန့ၣ် တၢ်ပှၢ်ဂၤအီၣ်ဘၣ်ဒီး အဝဲအီၣ်ဘၣ်ဝဲက့ၤ တဘျီန့ၣ်ဘၣ်လၢ တၢ်ဖံးတၢ်မၤဝံၤန့ၣ် ကီၢ်သးဝးအိၣ်ဘှံးအိၣ်သါလၢ ဟံၣ်လ့ပူၤဃီလ့ပူၤန့ၣ် ပၢ်ဟးကွၢ်ဒီးအူလဲၣ် အူလဲၣ်. တၢ်တဘျီန့ၣ်ဒီး အဝဲဖံးအီၣ်မၤအီၣ်စၢၤဝဲတၢ်လၢအဂုၤအဂၤန့ၣ် နဒီပုၢ်ဝဲၢ်ဖဲန့ၣ်ခံဂၤန့ၣ် မ့ၢ်ဟးဃုအီၣ်ဃာ်အီၣ်တၢ်လၢခ့ခိၣ်ပှၢ်ပူၤဧါ, အဃုအီၣ်ဃာ်အီၣ်တၢ်လၢခ့လူၤပှၢ်ကျါလၢထံခိၣ်နိပူၤဧါသ့ၣ်ညါဘၣ်. ဟးဃုအီၣ်ကၠိဃုအီၣ်ကဲးဒီးဒီပုၢ်ဝဲၢ်ဖဲန့ၣ်ခံဂၤန့ၣ်, ဒီးမ့ၢ်ဘၣ်က့ၤတဲကဒီးလၢပှၢ်ကစၢ်ဖုသးပှၢ်တဂၤန့ၣ်ဘျီန့ၣ်, နမ့ၢ်ဘၣ်က့ၤတဲကလါလီၢ်ခံတကဲန့ၣ် နလၢကီၢ်သးဝးခးအီၤတထံၣ်ဃီန့ၣ် တၢ်ဘၣ်အီၤဝဲချၢဃံန့ၣ်, အဖုသးပှၢ်တဂၤန့ၣ် ဖျိးဘူးတဘူးယံာ်တယံာ်သ့ၣ်ညါဘၣ်တၢ်တဲဝဲလဲၤဖျိးတုၤလၢ ပှၤကီၢ်အဂၤတကီၢ်န့ၣ်, တုၤလၢလဲၤဖျိးတုၤလၢပှၤကီၢ်အဂၤတကီၢ်ဝံၤန့ၣ်, နတၢ်တဲဝဲပၢ် နတၢ်ရူးအိၣ်ဒီးတဝီသးပှၢ်ဖဲန့ၣ်တဂၤဒီး အတၢ်ရူးအိၣ်ဒီးတဝီသးပှၢ်ဖဲန့ၣ်တဂၤန့ၣ် တၢ်တနံၤန့ၣ် ဆၢထၢၣ်အိၣ်လၢဟံၣ်မဲာ်ညါန့ၣ်, နဖးပျဲၢ်မၤဒီးမိၢ်ကွ့လးတဖျၢၣ် ပှၤသးပှၢ်ပှၤညီလၢညါအါလၢမၤမိၢ်ကွ့လးမး, တၢ်ထံၣ်န့ၣ် အဝဲဟးကွၢ်ဒီးယၤခီယၤခီဒီး တဘံယၤဖိလၢတၢ်တပာ်သူၣ်ပာ်သးတီၢ်ပူၤန့ၣ် တၢ်ကိးကျၢၢ်ခံန့ၣ် တၢ်လီၤသီၣ်ညါမး တူၢ်န့ၣ် ဖးပျဲၢ်ခီၣ်ချံလီၤမး ဟီၣ်ခိၣ်ခိၣ်န့ၣ် ပကိးညါမး အၢ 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 ဒီးတၢ်တဲဝဲလၢအကိးကျၢၢ်ခံန့ၣ် တၢ်ဘၣ်ဝဲလၢကီၢ်ကစၢ်တဂၤန့ၣ် ကီၢ်ကစၢ်တဂၤန့ၣ် ခီလိၣ်ထီၣ်အသးလၢတၢ်အုးတဒုနၤ, နကီၢ်ကစၢ်လိၣ်ထီၣ်သးလၢတၢ်အုးတဒုန့ၣ် အဝဲခီဒုတထံၣ်ဝဲ, အကစၢ်န့ၣ် ပကိးမး အၢ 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 ဖဲန့ၣ် အိၣ်မးတထံၣ်ခံထံၣ်န့ၣ်, ကွၢ်တၢ်ခိၣ်တၢ်ဃၢၤ တၢ်ဒုးလီၤတဲာ်ဘၣ်ယၤလဲၣ်န့ၣ်, ဖူလဲၤလီၤခိၣ်သးဃံလိၤ ဒီးတထံၣ်တၢ်နီတမံၤမံၤ, ကိးတၢ်ခိၣ်တၢ်ဃၢၤဒီးတထံၣ်တၢ်နီတမံၤဘၣ်နၤ မ့ၢ်မနုၤလဲၣ်န့ၣ်, တဘျီန့ၣ် မၤတဘၣ်တဝီသးပှၢ်န့ၣ် အိၣ်ဝဲန့ၣ်, တဝီသးပှၢ်န့ၣ် အိၣ်ဝဲတၢ်န့ၣ် မ့ၢ်ပှဲၤနံၤပှဲၤသီကထီၣ်ဘးသၢသီန့ၣ်, နကနၣ်တၢ်မဲာ်ခံသူနၢ်ခံဝ့ဒီးနနၢ်ပူၤန့ၣ် နၢ်ဟူဝဲလၢ တၢ်ကလုၢ်သီၣ်န့ၣ် ဃုန့ၢ်ယၤကီၢ်သးဝး, ဃုန့ၢ်ယၤကီၢ်သးဝးန့ၣ်, နမ့ၢ်တဃုန့ၢ်ယၤကီၢ်သးဝးဘၣ် နၤယကဘီနကိး, ဃုန့ၢ်ယၤကီၢ်သးဝး, ဃုန့ၢ်ယၤကီၢ်သးဝးန့ၣ်, ပှ့ၤ နထံၣ်ဃီန့ၣ် တဝီသးပှၢ်န့ၣ် ဖုသံပျီၢ်ဃီ ပှ့ၤမဲာ်ကိၢ်နါဂီၤလၢာ်ကၠီနၤ, မ့ၢ်တနၢ်ဟူတၢ်ခဲ မ့ၢ်တၢ်နီၢ်ကီၢ်မ့ၢ်တၢ်မနုၤလဲၣ်န့ၣ်, လၢကီၢ်ကျၢၢ်ခံကဒုအိၣ်ဒီးတၢ်အုးတဒုန့ၣ် အဝဲတသ့ၣ်ညါဝဲဘၣ်, တပလၢၢ်ဘၣ်တထံၣ်ဝဲဘၣ် တၢ်အိၣ်လၢအကဒုမံၤန့ၣ်, နဖိသ့ၣ်လံၤသ့ၣ်ဧၢ, မုၢ်မဆါတနံၤနာ်က့န့ၣ်, တၢ်လၢအိၣ်ဒီးအကဒုန့ၣ် တမ့ၢ်လၢပကထံၣ်ဘၣ် နကနၣ်လၢပှၤသးပှၢ်တဲလီၤဝဲလၢထါန့ၣ်, တဲဒၣ်ပယီၤဒိၣ်ဟဲထီၣ်လၢထံ, တမးဒိၣ်ဟဲထီၣ်လၢထံ, ဟဲတဘိကွီၤမဲာ်ခံ, ဟဲခံဘိကွီၤမဲာ်ခံန့ၣ်, ကွၢ်ကွၢ်ဝီမ့ၢ်အိၣ်ဆံး, ကကွီၤန့ၢ်ပှၤမုၢ်တနံၤန့ၣ် အန့ၣ်အကဲဝဲတၢ်လၢအအိၣ်ဒီးအကဒု တၢ်လၢအအိၣ်ဒီးအကဒုန့ၣ် ပတထံၣ်သ့ၣ်ညါဘၣ်ဖိသ့ၣ်လံၤသ့ၣ်, နပယီၤဒိၣ်လၢအသးအၢ, တမးဒိၣ်လၢအသးအၢ, ကတိၤထီၣ်တၢ်ယီၢ်ဒိၣ်ကျၢၤ, ကတဲထီၣ်တၢ်ယီၢ်ဒိၣ်ကျၢၤ, တၢ်က ကၠီၣ်ဖျီနီၢ်သရိာ်မၢ, တၢ်ကလီၤတူာ်ဖီမိၢ်စၢၤန့ၣ် တၢ်အိၣ်ဒၣ်ကဒုန့ၣ်, ပမ့ၢ်ဆိကမိၣ်ထံထံန့ၣ်ခဲခဲန့ၣ်, ပထံၣ်လီၤပကိးကျၢၢ်ခံလံ, တၢ်မနုၤအိၣ်လၢပကိးကျၢၢ်ခံန့ၣ်, တၢ်အိၣ်ဒၣ်ကဒုန့ၣ် ဖိသ့ၣ်လံၤသ့ၣ်ဧၢ, ပကဘၣ်ကွၢ်မ့ၢ်ဂ့ၤ တဲဝဲဒၣ်. အဃိန့ၣ် တဝီသးပှၢ်န့ၣ် ကန့ၣ်က့လီၤ. ကွၢ်ဝဲတဂ့ၤဘၣ်န့ၣ် တၢ်မဲာ်ကိၢ်နါကိၢ်လၢဃုကီၢ်သးဝးတထံၣ်န့ၣ် တၢ်တနံၤန့ၣ် တၢ်ဘၣ်လၢအဖိအလံၤမ့ၢ်လဲၤလၢခုးလၢသံၣ်လဲၤဖံးလဲၤမၤဟဲက့ၤလၢသ့ၣ်ညါဘၣ်. ဖးပျဲၢ်အိၣ်လၢအဒၢးပူၤန့ၣ် န့ၢ်ထီၣ်ဝဲအမိၢ်န့ၣ် ပဒိထီၣ်ဝဲ ပၢ် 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 ထံၣ်န့ၣ်မ့ၢ်ဒံးမ့ၢ်ဖိ မ့ၢ်ဖိမ့ၢ်လံၤ မ့ၢ်ဖိဒံမ့ၢ်ဖိသၣ် မ့ၢ်သူၣ်က့သးပှၢ် ပိာ်မုၣ်ပိာ်မၢၤ တဲတသ့လၢၤဘၣ်. ပဟဲအိၣ်ဖှိၣ်ဝဲတၢ်တဝီတဖျၢၣ်န့ၣ်ခီန့ၣ် ကဲဝဲတဝီဖးဒိၣ်န့ၣ် ပှၤဟံၣ်ခိၣ်ဒုး နၤလၢအဆံတဖၣ်အဆံန့ၣ် တထံၣ်န့ၣ်တုၤလၢပှၤဟဲတုၤတၢ်ပှၤသူၣ်က့သးပှၢ်လၢပျၢၤလၢညါခီဒုး တၢ်မၤဝဲလၢမိၢ်မးနီၤ. ပှၤမၤနီၣ်တိာ်ကျိၤန့ၣ် ပှၤမၤလၢနီၣ်တိာ်ကျိၤဒီးအိၣ်, ပှၤတ့ဝဲလၢဝၣ်န့ၣ် ပှၤမၤဝဲလၢမိၢ်ဒီးအိၣ်, ပှၤမၤဝဲလၢကွဲၤဒီးအိၣ်. တၢ်လၢတၢ်တရၢန့ၣ် တၢ်သီၣ်တၢ်သဲန့ၣ်မ့ၢ်ဒၣ်တၢ်ကိးဖှိၣ်ရိဖှိၣ်ဖိလံန့ၣ် တဝီသးပှၢ်တဒါထီၣ်ဃီမိၢ်န့ၣ် ပှၤဟဲတုၤကျါန့ၣ် တဲတသ့လၢၤဘၣ်. ဒံၣ်ဖိဖိလံၤတဲအီၤပၢ်, တဝီသးပှၢ်ဧၢ, လၢပျၢၤလၢညါလၢခံလၢမဟိမရူမထုကၠိဒီးနတကိးပှၤကိးကိၢ်ကိးဂီၤဘၣ်ကအံၤ, တဘျီအံၤန့ၣ် နကိးဖိဝၤဖိနဖိနလံၤမ့ၢ်တၢ်ပီးတၢ်တဲအီၤမနုၤလဲၣ်. တၢ်ပီးတၢ်တဲမ့ၢ်အိၣ်ဒီးတဲအီၤ, တၢ်ဖံးတၢ်မၤမ့ၢ်အိၣ်ဒီးမၤအီၤဟီ, ပအိၣ်တဝီန့ၣ်မ့ၢ်ဒၣ်ဒူၣ်ဃီထၢဃီလီၤ. တၢ်ပှၤကညီလၢပျၢၤလၢညါဃီဒီးပှၤဃူမး တထံၣ်န့ၣ်တဝီသးပှၢ်တဲလီၤဝဲကဲ, ကဲဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် သုတနီၤအကျါန့ၣ် မ့ၢ်သုဟးဆူၣ်သုလဲၤတၢ်ကတုၤသုလဲၤတၢ်ကယဲၢ်တသ့ၣ်ညါဘၣ်. တၢ်လၢပာ်တဲဝဲကီၢ်သးဝါ, ကီၢ်သးဝါန့ၣ်မ့ၢ်အိၣ်ဖဲလဲၣ်ဃုန့ၢ်ယၤတထံၣ်. ပှၤသုမ့ၢ်တဃုန့ၢ်ယၤဘၣ်ဒီး နယဲဒၣ်ယကသံလၢယနီၢ်ဘီၣ်ခါလီၤ. ဃုန့ၢ်ယၤကီၢ်သးဝါ. တၢ်ဒံၣ်ဖိဖိလံၤအဲၣ်ဘၣ်တထံၣ်န့ၣ် ဖိလံၤစံၣ်လီၤပြဲးန့ၣ်, ပှၤလိဝဲဝဲလၢမုၢ်နုာ်မ့ၢ်မုၢ်ထီၣ်ကလံၤထံးကလံၤစိး မုၢ်ထီၣ်လါထံးသ့ၣ်ညါဘၣ်နၤ ပှၤလွဲလံ. နလါကျါန့ၣ် အိၣ်ကဒီးဒီးပှၤဒီဖိဒိၣ်ဖါတံၢ်ခံဂၤ ပိာ်ထီၣ်လိာ်သးခံလွဲဝဲန့ၣ် ပှၤဒၣ်သုသ့ၣ်န့ၣ် လွဲလွဲလွဲထီၣ်ကစၢၢ်လီၤကလိလီၤတၢ်လူၢ်လီၤတၢ်ကွၢ် ပှၤတပျ့ၤ တပျ့ၤတပျ့ၤန့ၣ် ဟးထီၣ်တၢ်န့ၣ် တၢ်တဲဝဲမ့ၢ်တၢ်နံၤပှဲၤသီပှဲၤသီပှဲၤနံၤလဲၣ်သ့ၣ်ညါဘၣ်. လဲၤတုၤဝဲလၢ ကီၢ်သးဝးဒူတဝီန့ၣ် တၢ်မ့ၢ်တဲလၢဖုၣ်န့ၣ် လဲၤဝးလီၤဝဲလၢတဝီပူၤန့ၣ် တၢ်တဝီသးပှၢ်န့ၣ် အဒၢးအိၣ်ဖဲလဲၣ်န့ၣ် ပှၤလဲၤကၠီၤလၢ တဝီသးပှၢ်အဒၢးန့ၣ် တဘျီန့ၣ် တဝီသးပှၢ်န့ၣ်ထံၣ်ဒီးဖဲလဲၣ်, ဖိသ့ၣ်လံၤသ့ၣ်ဒိၣ်ဖုသ့ၣ်ဧၢ, အအံၤန့ၣ်ယထံၣ်ဘၣ်သုနီၢ်ခဲခီလဲၣ်, တခီၣ်ဖီဒီးဘှဲၣ်ဒီးဘှဲၣ်, တၢ်ဟဲဝၣ်ဖျီကီလ့ဖီ, နမံၤလၢခံတီၤရဲၣ်ရီၤယၢ, နတၢ်အံၤ, တၢ်နပလုၢ်ထါဘၣ်မးလၢ ယဟံၣ်ဒံးဘၣ်ဒီး, တၢ်လိၣ်အရ့ဒိၣ်ကအိၣ် ပှၤဒီဖိဒိၣ်ဖါတံၢ်ကန့ၢ်ခံဂၤ တဝီသးပှၢ်ဧၢ တၢ်လိၣ်ရ့ဒိၣ်ဝဲသ့ၣ်, တၢ်တမံၤဂ့ၤတမံၤဂ့ၤ ယဲၢ်တၢ်ပှၤတဲဝဲတၢ်လၢကီၢ်သးဝါ, ကီၢ်သးဝါန့ၣ် မ့ၢ်အအိၣ်ဒူၣ်အိၣ်တဝီဖဲလဲၣ် မ့ၢ်နနၢ်ဟူဘၣ်က့ၤဧါ. တဝီသးပှၢ်ကနၣ်ဒီး, နကးလၢကီၢ်သးဝါမၤမလဲၣ်န့ၣ် ကီၢ်သးဝါန့ၣ်အိၣ်ပဟံၣ်လီၤဒီး, ကီၢ်သးဝါအိၣ်ဖဲနတဝီလၢ် ကီၢ်သးဝါအိၣ်လၢယတဝီလီၤ အိၣ်ဒီပုၢ်ဝဲၢ်ခံဂၤ, အတၢ်တဲပာ်ဒိၣ်ဖုတဝီသးပှၢ် ဝံသးစူၤဝံသးကမီၤလီၤ လဲၤကၠီၤဝဲထံ, လၢကီၢ်သးဝါဒၢးန့ၣ် တၢ်ဂ့ၢ်ရ့ဒိၣ်အိၣ်, အၢန့ၣ်, နထံၣ်န့ၣ်လွဲကၠီၤဝဲန့ၣ်, တုၤလၢလဲၤတုၤလဲၤထီၣ်ယီၢ်လီၤတုၤလၢကီၢ်သးဝါဒၢးန့ၣ်, ဆ့ၣ်နီၤတဲသကိးတၢ်ယၢ်ခီယၢ်ခီန့ၣ်, တၢ်တဲအီၤပၢ်, ဖိဒိၣ်ကီၢ်သးဝါဧၢ, အအံၤန့ၣ် လၢပအိၣ်ဟံၣ်အိၣ်ဃီအိၣ်ဒူအိၣ်တဝီန့ၣ် အိၣ်ဒီးတဝီသးပှၢ်န့ၣ် နတနၢ်ဟူနၢ်ပှ့ၤဘၣ်တမံၤသၣ်နီတဘျီဘၣ်. ပဟဲတၢ်အံၤထီၣ်ဘးလၢအနံၤအလါအနွံအသီလၢအနံၣ်ဧါ, အဃိန့ၣ်ဒီး, မၤကလဲၣ်, အနကဘၣ်လဲၤလၢအအိၣ်ဧါ. ကးဝဲဒူကးဝဲတဝီ အၢ, တၢ်တဲအီၤဖါတံၢ် နတဝီဒီးယတဝီဒီး တၢ်ဘၣ်တၢ်နွံ, သီကျဲဃီသီကျဲညါမုၢ် ဘၣ်ဒီးတၢ်န့ၣ်ကတဲဝဲလၢအမံၤဒီး, ကထီၣ်ဘးလၢအနံၣ်အလါညါသၢ, တၢ်ကီၢ်သးဝါယူၤထံပသံဝဲကစၢၢ်တဘျုးလၢအဖျၢၣ်ညါဘျီဒီး, ဘၣ်ဆၣ်သနာ်က့ဃီဒီး ပှၤဒီဖိဒိၣ်ဖါတံၢ်ခံဂၤတၢ်အဲၣ်ဘၣ်တဝီသးပှၢ်, ဘၣ်တူၢ်ဆါသးဒီးဖှီၣ်ဒီးလဲၤန့ၣ်, တဲပျးဝဲကီၢ်သးဝါန့ၣ် ပှၤဖိဒိၣ်ဧၢ, နအံၤဒုး, တၢ်ပဟဲလူၤပဟဲဃိၣ်နၤ ပဟဲဃုပဟဲယၤနၤန့ၣ် တမ့ၢ်တၢ်ယံၤယံၤဘၣ်, တမ့ၢ်တၢ်ဘူးယံၤဘၣ်, ဘၣ်ဟဲတၢ်ဒုး, ထီၣ်ဘးတၢ်ဃုဖၢမီၢ်နွံဖၢမီၢ်ကျဲညါ, ဟဲလၢကျဲန့ၣ် ဖၢပစိၤသံတဘျုးဘ့ၣ် ပဟဲခီထံပာ်တဘျုးလၢအဘိန့ၣ်, အဃိန့ၣ်ဒုး, တဝီသးပှၢ်ဒုး ပဟဲလီၤတၢ်နံၤပှဲၤသီပှဲၤန့ၣ် မ့ၢ်မၤက့ၤဝဲကလဲၣ် အိၣ်က့ၤဝဲကလဲၣ်ဒုး တသ့ၣ်ညါလၢၤဘၣ်. အဃိန့ၣ်ဒီးဝံသးစူၤ တၢ်တဲအီၤဖိဒိၣ်ကီၢ်သးဝါ, အမ့မ့ၢ်မးလၢနသူၣ်လိာ်သးမဲထီၣ်န့ၣ် နလဲၤကွၢ်ဘၣ်တထံၣ် တဘျီန့ၣ်ဒီး ကီၢ်သးဝါကးဒီးတၢ်တဲအီၤဒီးဖါတံၢ်, နတဲလၢ နတဝီသးပှၢ်န့ၣ် နဃဲၤပယၤဂ့ၢ်အကျိၤတကဲးန့ၣ် အပှ့ၤမးမးလၢယမံၤန့ၣ်, မုၢ်ကီၢ်ခီၣ်ထံးန့ၣ် မၤဝဲဒ်လဲၣ်. တၢ်တဲပယၤအီၤ တၢ်တဲအီၤတဝီသးပှၢ်န့ၣ် မုၢ်ကီၢ်ခီၣ်ထံးန့ၣ် တၢ်အအိၣ်မးလၢယိၤဖိလီၤ. ကဲမးပှၤကညီပှၤကစုကစုလီၤ. တၢ်တဘျီညါန့ၣ် တၢ်ဒ်သိးမးလၢအအိၣ်ဝဲတသ့ဘၣ်တၢ် မ့ၢ်ပျီယုၢ်ဘၣ်ခံခံဘၣ်ပျီယုၢ်မဲာ်ထီၣ်သ့ၣ်ညါဘၣ်. တၢ်ပှ့ၤဘၣ်ဒီးနမံၤန့ၣ် တၢ်လဲၤဃုန့ၢ်ယၤကီၢ်သးဝါ, လဲၤဃုန့ၢ်ယၤကီၢ်သးဝါ, လဲၤဃုန့ၢ်ယၤကီၢ်သးဝါလီၤ. ယလိၣ်ဘၣ်ကီၢ်သးဝါန့ၣ် ပှ့ၤမးနမံၤန့ၣ် ကိးမုၢ်ဆ့ၣ်ဂီၤဟါလီၤ တဘျီညါ. အဃိန့ၣ်ဒီး အမၤတဘၣ်ဘၣ်တၢ်တဲအီၤဖိဒိၣ်, နလဲၤကွၢ်ဘၣ်တထံၣ်. ကီၢ်သးဝါကနၣ်တၢ်ယၢ်ခီယၢ်ခီဒီးတၢ်တဲအီၤဖါတံၢ်, မ့ၢ်တဲနတဝီသးပှၢ်န့ၣ်လၢညါလၢပျၢၤန့ၣ်, မ့ၢ်အနၢ်ဟူဘၣ်သးဘၣ်ယမံၤယသၣ်ဘျီယၤန့ၣ်, နတကျါဒါဒ်န့ၣ်တဂ့ၤ, တၢ်နကသ့ၣ်ညါနၤ, နဘၣ်ဟဲတၢ်လၢနတဝီတၢ်တဘူၣ်ဘူၣ်လီၤဒုး နသ့ၣ်ညါနၤဘၣ်တၢ်တဲအီၤဖိဒိၣ်. တ ထံၣ်ဃီန့ၣ် ကီၢ်သးဝါအီၣ်ဝဲဘၣ်လံန့ၣ် ကဲထီၣ်တၢ်ဖါတံၢ် နမ့ၢ်ကဲန့ၣ်လၢခဲမိၢ်ဂီၢ်, အဝဲနက့ၤမ့ၢ်အိၣ်ကိးဘၣ်ဆၢတဝီသးပှၢ်န့ၣ် လၢခဲမိၢ်ဂီၢ်န့ၣ် ယကလဲၤပိာ်ကၠိနၤလၢ တဝီသးပှၢ်ဒီး, နကနၣ်တထံၣ်ဃီန့ၣ် ပကီၢ်သးဝါန့ၣ် သ့ၣ်ညါဝဲလံန့ၣ် တၢ်မၤဝဲန့ၣ် ကဘၣ်မ့ၢ်ထံကစၢ်ကီၢ်ကစၢ်တရူးန့ၣ် ပၢ်တၢ်မၤလီၤဝဲ, ပှၤဂုၢ်ပှၤဂၤတမ့ၢ်ဘၣ်. တထံၣ်ဃီန့ၣ် ကီၢ်သးဝါန့ၣ် ပာ်န့ၢ်ထီၣ်အကျိတၢ် ကွၢ်ဆဲးကွၢ်ဝဲမုၢ်မုၢ်နီၢ်နီၢ်ဝံၤန့ၣ် ဖးပျဲၢ်တၢ်အိၣ်လီၤဃာ်ဘျါအံၤန့ၣ်, နီၢ်တၢ်တဲဝဲတိၢ်ဘျါအံၤန့ၣ် ဆူၣ်တဆူၣ်တဲတသ့လၢၤဘၣ်. တၢ်အိၣ်လီၤဘျါအံၤတထံၣ်န့ၣ် လီဖျါလီၤတၢ်လူၤခိၣ်တထံၣ်, တၢ်အိၣ်တထံၣ်လီဖျါတထံၣ်, ကၠိဒိၣ်ထဲလဲၣ်ကမီၤဆူၣ်ထဲလဲၣ်ဒုးနၢ်ဝဲတၢ်တပၢၢ်လၢၤဘၣ်. ပှၤတဂၤန့ၣ် တၢ်အုၣ်လၢအဝဲတၢ်အိၣ်လီၤဝဲဘျါအံၤဃဲဃဲဝံၤန့ၣ် ပှၢ်နကနၣ်ကတဲာ်ကတီၤတသးလၢာ်လၢာ်က့က့ဝံၤန့ၣ် တၢ်အံၤလီၤဝဲဖဲန့ၣ်တပှၢ်, တၢ်အံၤလီၤဝဲဖဲန့ၣ်တၢ်တပှၢ်န့ၣ်ဒုး, မ့ၢ်စံးလၢအီၣ်မ့ၤအီထံဒုးပှဲၤကိာ်ပူၤ, မ့ၢ်တဲလၢထးဒုး ကိၢ်ရၤမး, တၢ်အံၤလီၤဝဲဖဲန့ၣ် တၢ်ထီၣ်မၤကျိပျီန့ၣ်ဖးဖီန့ၣ်, ဝံၤန့ၣ်တၢ်ဘၣ်မံမံ, နတုၤလၢမုၢ်ဝါထီၣ်လဲၤပိာ်ကၠိဝဲပှၤဒီဖိဒိၣ်ဖါတံၢ်ဖဲန့ၣ်ခံဂၤဝံၤန့ၣ်လဲၤ ပိာ်ထီၣ်ဝဲအခံန့ၣ်, ပိာ်ဝဲအခံတုၤလၢတဝီဃၢၤန့ၣ် ပှၤအသုသ့ၣ်န့ၣ်က့ၤလံ, တၢ်တဲအီၤဖိဒိၣ်ဧၢ, နက့ၤတၢ်ဒုးပှၤ, ပကဘၣ်က့ၤတၢ်ဖးယံၤ, တၢ်တမ့ၢ်တၢ်လၢအဘူးဒီး, ပဟဲတၢ်ဒုးတၢ်ထီၣ်ဘးတဘျုးလၢအနံၤအသီအနွံလါဒီး, အဲဒုးပက့ၤဒုး ကတ့ၢ်တၢ်ဖးယံၤ, ဒီးဘၣ်ဆၣ်နာ်က့အီၤဒီး ပကက့ၤအီၤဘှဲဘှဲလီၤ. မ့မ့ၢ်လၢကီၢ်သးဝါခီဒုးတၢ်, အကမၤမတၤဒုလဲၣ် မတၤဒုလီၤ တမ့ၢ်လၢအတဲပှၤညီလီၤဒုး, လၢန့ၣ်ပှၤဒီဖိဒိၣ်ဖါတံၢ်ခဲန့ၣ်ခံဂၤန့ၣ်, တသ့ၣ်ညါဝဲက့ၤဘၣ်. နတဘျီန့ၣ်, အသုသ့ၣ်န့ၣ်က့ၤ က့ၤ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 န့ၣ် ပှၤမံတ့ၢ်လၢကျဲတသီ, မံတ့ၢ်လၢကျဲတသီဝံၤန့ၣ် ကီၢ်သးဝါန့ၣ် က့ၤကွၢ်ဝဲတၢ်လီၢ်တကွဲးန့ၣ် ထံၣ်ဝဲတၢ်ဟိဖဲန့ၣ်တဒု, တၢ်ဟိဖဲန့ၣ်တဒု, ဂ့ၤခးနၤ, တထံၣ်န့ၣ် အဝဲတဲဝဲကဲဖါတံၢ်, တမံၤတမံၤဂ့ၤ တၢ်ဟိတဒုန့ၣ် နခးအီၤထံ, ပကဘၣ်က့ၤမၤမ့ၢ်ဆါအီၤလၢကျဲ, ပကဘၣ်က့ၤဒံးဆူမဲာ်ညါသၢသီကျဲညါ တၢ်တၢ်ဖိဒိၣ်နဟးတဲမၤပျုၤတၢ်ဒ်န့ၣ်တဂ့ၤ, ကျဲဒီးပကဘၣ်ဟဲအီၤတၢ်လၢခ့ပူၤပှၢ်ပူၤ တၢ်တဲအီၤ, တမ့ၢ်တၢ်လၢအဘူးဒီး နကက့ၤမးလၢသၢသီကျဲခါဒုး, တၢ်တဲအီၤဖါတံၢ်ဧၢ ယဲဒၣ်န့ၣ်တၢ်ယၤတဂ့ၤ, ပှၤသးပှၢ်တဲတၢ်မ့ၢ်မ့ၢ်ပံာ်တၢ်ထံထံသံလီၤ. ပှၤသးပှၢ်တဲအိၣ်ဆၢန့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့, ထံထီၣ်ထံတုၤနယီၢ်ဒ့, ထံထီၣ်ထံဘၢလၢၢ်ဘၢလ့, ထံထီၣ်ထံဘၢလၢၢ်ဘၢလ့, မၤလီၤက့ၤနသးတသ့, မၤလီၤက့ၤနသးတသ့, နခိၣ်ကဖ့နၢ်ကဖ့အီၤ, ဖါတံၢ်, တၢ်တယၤတဂ့ၤ, သၢသီန့ၣ်ပက့ၤတုၤလီၤ, ကဲ, မၤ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 , တၢ်ဟိတဒုန့ၣ်ခး, တထံၣ်ဃီန့ၣ် တၢ်ဖါတံၢ်တဂၤန့ၣ် ဂီၢ်ဃီဝဲကျိဒီးတၢ်ဟိတဒုန့ၣ် လိၤလံဧါလၢလိၤထံၣ်န့ၣ်, ဖါတံၢ်ခွဲးလီၤတထံၣ်န့ၣ် ကျီပာ်ထီၣ်ဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျီပာ်ထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် နကနၣ်တၢ်မဲာ်ညါတဘူးတယံၤဖဲန့ၣ် ခးမုာ်သိးန့ၣ် တၢ်ဟိတဒုန့ၣ် ရံးလီၤဖဲန့ၣ်ဘီန့ၣ် ပတတဲာ်တဲာ်ခီၣ်ကီဖးဖဲန့ၣ် ချုးတထံၣ်ဧါ ခံထံၣ်ဧါ သၢထံၣ်ဧါဒီး သံဝဲဖဲန့ၣ်မုၢ်ကဆူန့ၣ်, တဘျီန့ၣ်ကဲတၢ်တဲအီၤခွါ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 , လဲၤမၤထံ တၢ်ဟိတဒုန့ၣ်, တၢ်ဝံၣ်ဂီၤဖဲန့ၣ်ခံဂၤန့ၣ် ဃဲဃဲဝံၤန့ၣ် တၢ်မ့ၢ်ပကူလီၤကၢ်လီၤကၢ်လီၤဝဲတလိၣ်တလိၣ် ဖီထီၣ်ဒီးမ့ၢ်ဒီးထံဒီးကသူဟီၣ်ဘီန့ၣ် နတထံၣ်န့ၣ်, တၢ်အီၣ်ဝဲလၢအဝံၣ်, မံတ့ၢ်ဖဲန့ၣ်တနၤ, နကနၣ်မုၢ်ဆ့ၣ်ဒီးန့ၣ်, ပီထီၣ်လီၤသးခံသၢဂၤန့ၣ်က့ၤကဒီးဝဲနၤ, တပျ့ၤ, တပျ့ၤတပျ့ၤပှၤ တၢ်တနံၤဝံၤတနံၤ, တသီဝံၤတသီ ဟဲက့ၤဖဲန့ၣ်ထီၣ်ဘးခံသီသၢသီကျဲန့ၣ်, တဃုခးအီၣ်တၢ်လၢအဂုၤအဂၤဘၣ် ဟဲက့ၤန့ၣ်အီၣ်ဒၣ်တၢ်ဟိတဒုန့ၣ် မ့ၢ်အညၣ်ဃ့ဧါ, ဖီၣ်က့ၤဝဲအမၤက့ၤဝဲအိၣ်ဒၣ်ယဲလီၤ. ဒီးတၢ်တဲဝဲတၢ်မ့ၢ်တဲလၢအဖုန့ၣ်, ဖါတံၢ်တဂၤန့ၣ် တုၤလၢက့ၤလီၤတၢ်အုးလၢဒူပူၤတဝီပူၤ တၢ်တချုးလၢယီၢ်လီၤတဝီပူၤဆှံဒံးဘၣ်န့ၣ်, နကီၢ်သးဝါန့ၣ်, တၢ်တဲအီၤကဲဖါတံၢ်ဧၢ အဝဲအံၤန့ၣ် က့ၤလၢကျဲခါန့ၣ်, နတဘၣ်ပိာ်တၢ်တဲတၢ်ဒီးပှၤနီတဂၤဘၣ်နၢ်ဟူဧါ. ဒီးယကက့ၤလၢနလီၢ်ခံ, ပှၤမ့ၢ်ကးနၤတၢ်န့ၣ် နတဘၣ်တဲပိာ်တဲအါတဲက့ၤတဲကူနီတမံၤဘၣ်, နမ့ၢ်က့ၤက့ၤတုၤလၢ တဝီသးပှၢ်ဒၢးမဲာ်ညါန့ၣ် နတဘၣ်တဲတၢ်ဘၣ်. နတဘၣ်တဲတၢ်နီတမံၤတဂ့ၤ. ဒီးမ့မ့ၢ်လၢယဲန့ၣ်, ယကလဲၤယဲလၢတဝီသးပှၢ်ဒၢးလီၢ်ခံ, ယကလဲၤကွၢ်စူၣ်ဝဲတၢ်တဘျီဖိ, နက့ၤမ့ၢ်တုၤန့ၣ် တဝီသးပှၢ်သ့ၣ်ညါဝဲလီၤ. အၢန့ၣ်, တၢ်တဲဖါတံၢ်ဧၢ, စူၣ်ယကလုၢ်အီၤ, နမ့ၢ်တစူၣ်ယကလုၢ်ဘၣ်ဒီး နတဝီသးပှၢ်န့ၣ် ယကူအီၤတသ့ဘၣ်. အၢ, အတဘျီန့ၣ် အဝဲ ကၠိဝဲမၤကီၢ်သးဝးကလုာ်က့ၤလီၤ. နတဘျီန့ၣ် ပှၤတဲတသ့လၢၤဘၣ်. နက့ၤ က့ၤ က့ၤ က့ၤလၢကျဲန့ၣ် ပှၤထံၣ်ဒီး ပျီဒိၣ်ဖု ခိၣ်ပၢ်ဒီးလံမး လါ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 , ကွၢ်လၢဃ့ထီၣ်ခီၣ်အကျဲ, ဆံးယံာ်ဃ့ထီၣ်ခီၣ်ကဟဲလဲၣ်, ခိၣ်ပၢ်ဒီးလံမး, မၤကၢ်လီၤအိၣ်ဘှံးအိၣ်သါယၤ, တတဲတၢ်ဘၣ်. က့ၤ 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 တၢ်ကဒီးပှၤဒီးတဖျၢၣ် လၢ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  ဒိၣ်ဖုဧၢ, ဒိၣ်ဖု, နလီၤမၢ်တၢ်နံၤပှဲၤသီပှဲၤနွံပှဲၤလါပှဲၤဒီး နပှၤဂုၤပှၤဂၤကျါ ပှၤဟဲက့ၤလၢဒီး, နဲတထံၣ်နဟဲက့ၤ နမၤက့ၤမ့ၢ်ကလဲၣ်, နဟဲက့ၤကွဲပှၤဝဲကီၢ်သးဝးန့ၣ်, လါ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  မိဆိကီၢ်သးဝးဧၢ, မၤက့ၤကလဲၣ်, ဒဲးကွၢ်လၢပှၤဒူဃိအကျဲ, ဆံးယံာ်ပှၤဒူဃိကဟဲလဲၣ်, တဘျီညါနခိၣ်ပၢၢ်ဒီးလံမး ကီၢ်သးဝးကနၣ်ဘျါနၤ, အါ, နနပှ့ၤဘၣ်ယမံၤလၢမိဆိကီၢ်သးဝးန့ၣ်, မၤမၤဒီး, နတသ့ၣ်ညါတၢ်ပလၢၢ်သဲကၢ်, ကီၢ်သးဝးတသဲဘၣ်, နတဘျီန့ၣ်, လွဲၢ်လွဲၢ်တၢ်လၢတဝီသးပှၢ်ဒီးခီၣ်ထံးထံးန့ၣ်, ပှၤဒီဖိဒိၣ်ဖါတံၢ်ဖဲန့ၣ်ခံဂၤကွၢ်တၢ်မုာ်ဒီးဟဲ, လၢဟီၣ်ခိၣ်ခိၣ်န့ၣ်, ကီၢ်သးဝးတၢ်ဘျ့လီၤကျိလၢဖံဘၣ်ခိၣ်လဲၤဝဲလၢ ပှၤဒၢးလီၢ်ခံန့ၣ် ကီၢ်သးဝးလဲၤဝဲလၢပှၤဒၢးလီၢ်ခံဃဲဃဲ တၢ်ကျဲန့ၣ်အိၣ်ဝဲခံဘိမးနီၤ, တဝီသးပှၢ်တ့ဝဲဒၢးန့ၣ် ဒၢးမဲာ်ညါတဘိ ဒၢးလီၢ်ခံတဘိ, တဘျီဖိလဲၣ်, လၢဟီၣ်ခိၣ်ခိၣ်န့ၣ် တၢ်တခွ့လီၤလီၤသီၣ်ညါကၠူၣ်, ဟဲဒိၣ်ဖု, ယမၢနလဲၤဃုန့ၢ်ယၤကီၢ်သးဝး, ယတထံၣ်ဖုကီၢ်သးဝးလဲၣ် ပှၤဒီဖိဒိၣ်ဖါတံၢ်ခံန့ၣ်ခံဂၤတဲတၢ်ဘၣ်, လဲၤနၤဒိၣ်ဖု, လၢပှၤကျါနလဲၤနလီၤမၢ်ယံၤကတၢၢ်ဒီး, ယမၢနဃုန့ၢ်ယၤကီၢ်သးဝး, နတဟဲက့ၤကွဲကီၢ်သးဝးလဲၣ်, တတဲတၢ်ဘၣ်, ကီၢ်သးဝးလၢပှၤလီၢ်ခံန့ၣ်, နပျၢ်လၢမဲာ်ဖဲန့ၣ်သၢထံၣ်ဝံၤန့ၣ်, ကီဝဲဃီဝဲန့ၣ်ကလၤကျီမံၤဧၢ, ပှၤတဂၤတၢ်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 , ကီၢ်ကျၢၢ်ခံန့ၣ်တၢ်အုၣ် နါဝဲတဒုန့ၣ် အတၢ်ထီၣ်ဝဲလၢကီၢ်ကျၢၢ်ခံန့ၣ်, အတၢ်မၤဖုရူပကးဝဲခိၣ်သးဃံဆူၣ်နၢ်သးဃံဃဲသ့ၣ်ညါလၢၤဘၣ်, ကီၢ်သးဝးသ့ၣ်ညါဝဲနံၤဒီး, နၤဝဲနကစံၣ်ယၤမၢ်န့ၣ်, နကစံၣ်ယၤ, မ့ၢ်တဘျီညါဒ်ယကဖၢနၤထံၣ်န့ၣ် ကီၢ်သးဝးဂီၢ်ဃီဝဲကျိတီတီကန့ၣ်တၢ်အုၣ်တဒုန့ၣ် ခိၣ်သးဃံဒီးခိၣ်သးဃံန့ၣ် နတဘျီန့ၣ်, မ့မ့ၢ်လၢပှၤတဝီသးပှၢ်န့ၣ် ပှၤတဘျီညါခးဒီးကလုၢ်နၤဧၢ, ဟဲလဲၣ်နၤဒိၣ်ဖု, ယမၢနဃုန့ၢ်ယၤကီၢ်သးဝး, နတဟဲက့ၤကွဲကီၢ်သးဝးလဲၣ်, ဘၣ်ဘီနကိးလၢ်, ယူၢ်ထီၣ်စုလၢကမီၤပှၤဒီဖိဒိၣ်ဖါတံၢ်ခံန့ၣ်ခံဂၤန့ၣ်, ကီၢ်သးဝးအိၣ်လၢလီၢ်ခံန့ၣ် ဆ့ၣ်ဃီၤဝဲန့ၣ်လၢတၢ်ဝံၣ်ထီၣ်ကီးစုလၢပှၤလိၤန့ၣ် ကီၢ်သးဝးဖၢလီၤတထံၣ်န့ၣ်, ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ်လၢ တဲတသ့လၢၤဘၣ်န့ၣ်, နနကနၣ်တဝီပူၤန့ၣ် မ့ၢ်တၢ်အုၣ်ကလုၢ်န့ၣ် ပှၤကိးဖးဝဲတဒုန့ၣ်, မ့ၢ်အိၣ်ဖဲလဲၣ်ဖဲလဲၣ်ပှၤထံၣ်နီတဂၤဘၣ်နၤဧၢ ကီၢ်သးဝးကွၢ်ဃီဝဲန့ၣ် တၢ်လၢန့ၣ်တၢ်အုၣ်တဒုန့ၣ် ပခိၣ်ဖျီဖီတၢ်ခီဝဲလၢဟီၣ်ခိၣ်ခိၣ်ကၠူၣ်န့ၣ်, နကီၢ်သးဝးကွၢ်ထွဲဝဲခံဒီး အ့ဟ့, တၢ်အုၣ်တဒုဒီးဖဲလဲၣ်နၤ တၢ်ထီၣ်ဝဲလၢတဝီသးပှၢ်ဒၢးပူၤန့ၣ်, အခိၣ်သးဃံတဖျၢၣ်ဒီးတၢ်ဖျီလံဒီးဖဲလဲၣ်နၤ, နမိၢ်ပှၤထီၣ်လၢဒၢးပူၤ ကီၢ်သးဝးတၢ်အံၤလီၤကျိဃဲဃဲဃဲန့ၣ် ယူၤက့ၤတဝီသးပှၢ်လၢအယံၤ, ထံဃီန့ၣ် ပှၤဖဲန့ၣ်ခံဂၤ ဒီဖိဒိၣ်ဖါတံၢ်ခံန့ၣ်ခံဂၤန့ၣ် ယၤအူဃီဝဲတဝီသးပှၢ်န့ၣ် တၢ်ဝဲလၢအယံၤကၠူၣ်န့ၣ်, လၢဒၢးပူၤန့ၣ် မ့မ့ၢ်တၢ်သီၣ်ညါမး ကျိကျါကျိကျါကျိကျါ မ့ၢ်ဘံၣ်အီၤလီခီလီခီဝဲကဲ မ့ၢ်တလူမီၤခွါသ့ၣ်ညါဘၣ်နၤ အိၣ်တပျၢ်ထံန့ၣ် ပှၤဒၢးဆံရံဆံရါဝဲလဲၤကၠီ ကီၢ်သးဝးကိးဝဲလီၤဝဲ, နနခိၣ်သးဃံအိၣ်လၢန့ၣ်, ဖးပျဲၢ်ဂီၢ်ဃီကျိတီတီ တၢ်အုၣ်တဒုန့ၣ် ခိၣ်သးဃံဒီးခိၣ်သးဃံန့ၣ် ပှၤကိးဖးရုရုနၤတၢ်တဲဝဲ, ပှၤဒူဖိပှၤတဝီဖိပှၤဖုးသံပျီၢ်ဂီၤန့ၣ်, ကီၢ်သးဝးဂီၢ်ဃီဝဲကျိတီတီဖဲန့ၣ်ဟီၣ်ခိၣ်လိၤဒီး, တီတီခဲန့ၣ် တၢ်အုၣ်တဒုန့ၣ်ခိၣ်သးဃံဒီး, တၢ်အုၣ်ဒုန့ၣ်ကနၣ်ဝဲလိၤညါဘၣ်န့ၣ် တၢ်ခီဝဲလီၤလၢဟီၣ်ခိၣ်လိၤကၠီ ထါရၤက့ၤခိၣ်သးဃံကဲဘူးဆီ, မ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ်နၤဧၢ, လၢပျၢၤလၢညါဒ်ဘၣ်သ့ၣ်သ့ၣ်အိၣ်သ့နၤ ယဲတယၤတဘၣ်ဘၣ်တမ့ၢ်လၢထံၣ်ဘၣ်, ထါရၤက့ၤခိၣ်သးဃံကဲဘူးဆီဝံၤန့ၣ် ဝ့ၢ်လၢကးစံၣ်န့ၣ်, နတၢ်ကီၢ်သးဝး အဂီၢ်ဃီဝဲတီတီခဲန့ၣ်ချၢဃံန့ၣ်, ပျဲစံၣ်နီၣ်ကဲဝဲလဲၣ်တၢ်ဒုအံၤ မ့ၢ်လိၤပှၤကူလိၤပှၤကညီသ့ၣ်ညါဘၣ်နၤ လၢတၢ်အုၣ်တၢ်ဒုန့ၣ် လၢကထီၣ်လၢတဝီသးပှၢ်ဒၢးချၢဃံတပၤဒီး, ကီၢ်သးဝးကဲဂီၤကဒီးထံၣ်န့ၣ် ကျိပ ပီထီၣ်ဖဲန့ၣ်တထံၣ်လံနၤဧၢနၤ. အတုၤလၢကျီပီထီၣ်ကဒီးဖဲန့ၣ်ထံၣ်န့ၣ်, ဘျါအ့ၤန့ၣ်ခုၣ်လံလူဝါကလၢ်ပာ်, ကီၢ်သးဝးကွၢ်ဆွဲဝဲခံလဲၤဘီန့ၣ်, တၢ်ပျၢ်အုၣ်ဒီးသးဖဲန့ၣ် မ့ၢ်သီမ့ၢ်သဲနီတမံၤဝဲလီၤ. ပှၤတထံၣ်ဃီန့ၣ် ဖးပျဲၢ်အတၢ်အံၤလီၤက့ၤကျိဝံၤန့ၣ် လဲၤဃီၤစံၣ်ညါ ဖရူၣ်ဖရူၣ်ဖရူၣ် ကွၢ်ဆွဲဝဲခံ အဲၣ်တၢ်က့ၤစံၣ်လၢန့ၣ်ဖျါသူန့ၣ်, ကွၢ်ဝဲတၢ်အုၣ်လၢခီၣ်ခံခီမး တမ့ၢ်လၢတၢ်အုၣ်လၢမနုၤ ကွၢ်ဝဲတၢ်ကဲထီၣ်လၢပှၤသးပှၢ်တဂၤန့ၣ် က့ၤမးကပံာ်ပံာ်ကပၤပၤ ကပံာ်ပံာ်ကပၤပၤန့ၣ်, ကီၢ်သးဝးကွၢ်ဆွဲဝဲခံအီၤ နၤအံၤန့ၣ်, တၢ်ကိးလဲၣ်ဝဲ, တၢ်ကိးလဲၣ်ဝဲယအိၣ်လၢဟံၣ်လၢဃီန့ၣ်, တၢ်ယဘၣ်မံမီၢ်အၢပျီၢ်သီအၢ တၢ်နၤအံၤနမၤယၤဒ်န့ၣ် နပှ့ၤဘၣ်မၤယမံၤယသၣ်န့ၣ်, ကီၢ်သးဝးန့ၣ်မၤဝဲ, တထံၣ်ယကမၤလၢကဒၢန့ၣ်, ဖးပျဲၢ်ဂီၢ်ဝဲတီတီ ပှၤသးပှၢ်တဂၤန့ၣ် ခိၣ်သးဃံဒီးခိၣ်သးဃံန့ၣ်, နတဘျီန့ၣ် အဝဲထုကဖၣ်သးကမဲဒၣ်န့ၣ်, အူထွဲဝဲအခံဖဲန့ၣ်သၢထံၣ်ဝံၤန့ၣ် တီလီၤဝဲလၢတၢ်သံန့ၣ်တထံၣ်န့ၣ်, မၤဝဲဒၣ်တထံၣ်န့ၣ် တမ့ၢ်လၢမၤဖိသၣ်ဘၣ် မၤသးပှၢ်ဝဲလီၤ. ဖးပျဲၢ်ဂီၢ်ဃီၤဝဲတီတီ, ခဲန့ၣ်ပှၤခိၣ်သးဃံဒီးခိၣ်သးဃံန့ၣ် တၢ်ပှၤက့ၤစံၣ်ဝဲဒ့ကွ့ကွ့ ဒ့ကွ့ကွ့ ပူၤပူၤကပၤပၤ, တၢ်တကျၢၤကျၢၤတနီၤနီၤန့ၣ်, ကီၢ်သးဝးဆ့ၣ်ဝဲလိၤလံဧါ, လၢလိၤတထံၣ်န့ၣ်, ကီၢ်သးဝးခိးဝဲလီၤဖဲန့ၣ်တထံၣ်န့ၣ်, ကျီပီထီၣ်ကဒီးဖဲန့ၣ်တထံၣ်လံနၤဧၢနၤ. တုၤလၢကျီပီထီၣ်ကဒီးထံၣ်န့ၣ်, ဘျါအ့ၤန့ၣ်ခုၣ်လံလူဝါကလၢ်ပာ်တထံၣ်န့ၣ်, ပှၤသးပှၢ်န့ၣ် ပဖျီတဆ့ခိၣ်အီထီခိၣ်ဘၣ်ဖဲန့ၣ် ပူၤန့ၣ် ပှၤကိးဖးတထံၣ်န့ၣ်, တဲတသ့လၢၤဘၣ်. ပှၤကူပှၤကညီလၢဒူပူၤသဝီပူၤန့ၣ် ပၢ နၢ်ကလ့ၢ်ဆါမးကံလီၤ. ကီၢ်သးဝးပာ်တၢ်အံၤလီၤကဒီးလိာ်ချံလဲၤဃီၤကဒီး ဖျိဖျိဖျိလဲၤကွၢ်လီၤဝဲတဘျီညါန့ၣ်, နမၤကလီၤခိၣ်သးဃံန့ၣ် တၢ်တဲဝဲဒုး, အတၢ်လီၤဖျီၣ်မးဖဲန့ၣ်တကပၤ, အတၢ်ဘျးက့ၤအသးဖဲန့ၣ်တကပၤ ခိၣ်နူာ်န့ၣ် တဲတသ့လၢၤဘၣ် နတၢ်စံၣ်ပြူၤဂီၤကလၢ်ပာ်, ကီၢ်သးဝးကွၢ်လီၤနဒွးဘၣ် တထံၣ်ညါဒုး, နမ့ၢ်တကဲလၢနကပၤဘၣ်ဒုး နတဲလၢခံယၤ, ကွၢ်ဝဲယၤခီယၤခီအါ, တဘျီဖိန့ၣ် ပှၤဒူဖိပှၤသဝီဖိပှၤဟဲဒီဖှဲးန့ၣ်, အပှၤတဲအီၤဖျီ, ဖိဒိၣ်နခးမနုၤလဲၣ် ထံၣ်မိၢ်လံထံၣ်မိၢ်ပှၢ်, နၢ်ဟူထဲန့ၣ်, အကိးပသူလီၤပတီၢ်ဒီး, ကီၢ်သးဝးပကွၢ်လီၤဝဲယၤခီယၤခီ အူဘံဘါလီၤဝဲန့ၣ်တဘျီဖိန့ၣ် မိၢ်ပှၢ်ပၢၢ်ဒီးဝ့ၢ်ပှၤဒူဖိသဝီဖိကွၢ်ဒီး အတၢ်ပာ်ဒီးလၢပှၤသးပှၢ်တဂၤ ကီၢ်သးဝးစ့ပၠးသုသ့ၣ်န့ၣ် တၢ်ဂ့ၢ်တၢ်ကျိၤယၤခီယၤခီတဆီတဆီ ကီၢ်သးဝးစ့ပၠးတုၤလၢအခီၣ်ထံးဒီး, တုၤလၢအကတၢၢ်န့ၣ်, နဝၤဒူဖိသဝီဖိပၢ ပှၤဖုးသံပျီၢ်ဂီၤန့ၣ်, ထံၣ်န့ၣ်ကီၢ်သးဝးတဲဝဲကဲ ပှၤတဂၤအံၤဒိဝဲဒီး, တထံၣ်န့ၣ်ပှၤဒိဝဲဒီးန့ၣ် အူသံအူမိၢ်ဟါမၢ်ပြူး, လီၤမၢ်ကျါ ဝံၤန့ၣ်တၢ်တဲဝဲပၢ်ပှၤဒူဖိသဝီဖိတရၢန့ၣ် တၢ်ဃုသ့ၣ်ညါဝဲကီၢ်သးဝးဂ့ၢ်ကျိၤကၢဝဲတၢ်အံၤတၢ်န့ၣ် တၢ်ကီၢ်သးဝးအိၣ်ဝဲဖဲန့ၣ်သၢသီ, ဝံၤန့ၣ်, တၢ်ကီၢ်သးဝးန့ၣ်တဲဝဲပှၤဒူဖိပှၤသဝီဖိန့ၣ် တၢ်မုၢ်ဂၤသ့ၣ်ဖါတံၢ်သ့ၣ်ဖိဒိၣ်သ့ၣ်ကၢ်လံၤသ့ၣ်ဧၢ, နကဘၣ်က့ၤလီၤဝဲန့ၣ်, မ့ၢ်လၢတဝီသးပှၢ်န့ၣ် တုၤလၢနီၣ်လီၤဘၣ်သးလီၤဒုး သ့ၣ်ညါတၢ်မိၣ်တၢ်မၤနီတမံၤလၢၤဝဲလီၤ. တၢ်ဟဲလီၤဒီးလၢကီၢ်ကျၢၢ်ခံဒီး, တုၤလၢအဝဲနီၣ်လီၤဘၣ်သးန့ၣ် ခိၣ်သးဃံဖှံရီၤကဒီးန့ၣ် တၢ်တဲကဒီးဝဲန့ၣ်, တူၢ်ဘၣ်တၢ်ဆူးတၢ်ဆါတၢ်နီတမံၤဘၣ်. အိၣ်ဝဲလၢအမုၢ်န့ၣ်, တဘျီန့ၣ်တဲတသ့လၢၤဘၣ်, ကီၢ်သးဝးန့ၣ် တၢ်တုၤလၢထွဲဒၣ်ဝဲလၢတဝီချၢန့ၣ်, နတဲဝဲပှၤဒူဖိပှၤသဝီဖိန့ၣ်, ဒီးသုမ့ၢ်လိၣ်ဘၣ်တၢ်မၤစၢၤဒီး လၢခံန့ၣ်သုလဲၤဃုယၤဘၣ်လီၤ. တဲပျးဝဲအိၣ်တဝီဖဲန့ၣ်ဖဲန့ၣ်ဝံၤတဘျီန့ၣ်, ပှၤသူၣ်ခုသးခုန့ၣ်, ကီၢ်သးဝးန့ၣ် တၢ်တုၤလၢမၤသံဘၣ်ဝဲကီၢ်ကစၢ်တဂၤလီၤဒုးသးမုာ်ဝဲန့ၣ်, ဟဲက့ၤဝဲလၢအဟံၣ်ဟဲက့ၤဝဲလၢအဃီန့ၣ်, အတၢ်တဲဝဲတၢ်တုၤလၢကီၢ်သးဝးန့ၣ် နီၢ်ဟဲက့ၤဝဲတၢ်အုးလၢအဟံၣ်အဃီတဘျီန့ၣ်, တဲပျးဝဲဒီပုၢ်ဝဲၢ်တဝါန့ၣ် လၢတၢ်ဂ့ၢ်လၢတၢ်ကျိၤန့ၣ် ပှၤစ့ဒီးစ့ စ့ဒီးစ့ တဲဒီးတဲပှၤ, နတၢ်တဲအီၤဒီပုၢ်ဝဲၢ်ဧၢ, အတၢ်တဲအီၤဒီပုၢ်ဝဲၢ်ခွါဧၢ, ထံကစၢ်ကီၢ်ကစၢ်တဂၤဒီး, ကဘၣ်ခးအီၤဒုးထီၣ်မးသၢထံၣ်မးသံ, သၢထံၣ်မ့ၢ်တပှဲၤတသံနၤ တဘျီန့ၣ်ဒီပုၢ်ဝဲၢ်တဂၤတၢ်တဲအီၤ တၢ်နဲဒၣ်, နဃုလၢတၢ်ဒူ နဃုလၢတၢ်ကိၤဒီး နကဒူကကိၤဝဲသၢ, ဝဲမ့ၢ်ပှၤတၢ်ကါန့ၣ် ပမၤသ့နီတဘျီဝဲလဲၣ်. တဘျီန့ၣ်တၢ်တဲဝဲစးထီၣ်မုၢ်နံၤန့ၣ်, ကီၢ်သးဝးဒီး တၢ်ဖဲနၢ်အိၣ်ဟံၣ်အိၣ်ဃီအိၣ်တၢ်လီၢ်တၢ်ကျဲန့ၣ်, နတၢ်အၢတၢ်သီတၢ်ဒူတၢ်ကိၤလၢကမၤတံာ်တာ်, တအိၣ်ဝဲတၢ်နီတ တမံၤဘၣ်. တဘျီန့ၣ်ကစၢ်န့ၣ် တၢ်ဖဲးအီၤခုၣ်ဖဲးအီၤသံးဖံးအီၤမၤအီၤအိၣ်က့ၤလၢတၢ်မုာ်တၢ်ခုၣ်အပူၤဒီး တၢ်ကတၢၢ်ညီဝဲဖဲန့ၣ် ကီၢ်သးဝး, ကီၢ်သးဝး ခံကစၢ်စီၤပၤ ကီၢ်ကစၢ်စီၤပၤ, တၢ်တဲတဖျၢၣ်ဒုးကတၢၢ်ဒၣ်ဖဲလီၤ. အဃိန့ၣ်ဖိသ့ၣ်လံၤသ့ၣ်, တၢ်တဲတဖျၢၣ်ဒီးဘၣ်သ့ၣ်ဒုး နပှၤတနီၤဒုးကနၣ်ဝဲတယာ်ဝဲတဘၣ်ဘၣ်, ပှၤလၢကနၣ်ဝဲတယာ်ဝဲမ့ၢ်ဘၣ်တရီဒုးကနၣ်ဝဲမုာ်လီၤ. မ့ၢ်ဒၣ်တၢ်လၢပျၢၤလၢညါ, ဆဲးလီၤသးဒီးကီၢ်သးဝးန့ၣ် မ့ၢ်ဒၣ်ပူဖိလီၤဖျဲၣ်ဖိတဒ့ဖိလီၤ. ကီၢ်သးဝးန့ၣ် တၢ်ဝဲပကတဲပှၤကညီတဂၤအဂ့ၢ်ဒ်ပတဲဒုး ကထီၣ်ဘးတၢ်လၢအနံၣ်လၢအဆံကယၤညါသု မ့ၢ်လၢပထံၣ်ပှၤခံယီၢ်ပှၤလီၢ်န့ၣ်, အဃိန့ၣ်ဖိသ့ၣ်လံၤသ့ၣ်ဧၢ, ကီၢ်သးဝးတဖျၢၣ်အံၤန့ၣ် အိၣ်ဒီးပှဲၤပှဲၤအံၤလီၤ. ပဒီပုၢ်ဝဲၢ်တဂၤ တဲပျးဝဲ အဲၣ်ဒိးတဲဝဲမံသးယံၤဘၣ်. ကစၢ်ဆၢန့ၢ်ယၤတၢ်တဲသီသီတဖျၢၣ်အဃိန့ၣ် ကစၢ်မဲာ်ဆှး, ဒီးသုမ့ၢ်အဲၣ်ဒိးကနၣ်တၢ်တဲဒုး နအိၣ်ဒီဒူၣ် ဘၣ်ဆၣ်သနာ်က့လၢယၤန့ၣ် မုၢ်ဆဲးလါဆဲးတဘျီဒုးတဘျီတခီၣ်န့ၣ် ပှၤကိၢ်အူကိၢ်ကဖးဒီးမၤတပ့ၢ်တပီယံၤဘၣ်. ဖိသ့ၣ်လံၤသ့ၣ်ဘၣ်အိၣ်ခုၣ်အိၣ်ကဘၣ်. အဃိန့ၣ်တကတီၢ်န့ၣ် ယတဲဒၣ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်လၢဒံၣ်ဖိဖိလံၤသီမုၣ်သီခါသရူးသရၣ်သမါဖီခိၣ်မ့ၢ်အိၣ်ဒီးဝံသးစူၤလီၤ. ဒီးယစံးဘျုးဘၣ်သုကိးဂၤဒဲး လၢသုကနၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါ, အဃိဒီးတကတီၢ်ပတၢ်ဆၢကတီၢ်လၢာ်လံ, ဖိသ့ၣ်လံၤသ့ၣ်, မ်သုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ဘၣ်မုာ်သးဖှံမၤန့ၢ်အီၤကဲ, မၤလၢဂီၤလၢဂီၤ မၤလၢဟါအီၤလၢဟါ, မၤကစုအီၤကစု မၤကလံၤအီၤကပာ် မၤစုဒုးအီၤကိာ်ပူၤန့ၣ်, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.